မုၢ်တဂီၤညါအံၤ စံးဘျုးက့ၤကစၢ်ယွၤ ဒိၣ်ဒိၣ်အါအါလီၤ. တဂီၤညါအံၤဒ်ယဟဲက့ၤဘၣ်လၢ ယကစၢ်ယလီၢ်ဘၣ်နီၤ, ယဟဲက့ၤဆၢထၢၣ်ဘၣ်လၢတၢ်ဘါယွၤစုကိးညါပူၤ, ဘၣ်မနုၤလဲၣ်ကိးဘျီဒဲးစိၤ, ဖဲအပူၤကွံာ်ဒ်လၢတၢ်ဆူးတၢ်ဆါအဃိန့ၣ် ပဆ့ၣ်နီၤဘၣ်လၢပဟံၣ်ကိးညါပူၤလီၤ. လၢတၢ်မိၣ်ဆၢထၢၣ်တဲသးတၢ်န့ၣ် ဖးယံာ်လံ, ယမ့ၢ်ယဆ့ၣ်နီၤတဲတၢ်န့ၣ် ဒ်သိး အတအါယၢ်ဘၣ်ယၤဘၣ်မ့ၢ်နီၤ. တဂီၤညါအံၤန့ၣ် ကစၢ်ယွၤအဘျုးအဖှိၣ် ဒီးယဆိကမိၣ်တဂီၤညါအံၤန့ၣ် ယကတဲဘၣ်တၢ်လၢဟံၣ်ပူၤလီၤဘၣ်နီၤ. ဘၣ်ဆၣ်သရၣ်ဆဲးယၤ phone ဒီး နဟဲသ့ဧါဒီး, နဟဲမ့ၢ်သ့ဒုးဂ့ၤန့ၣ် တဲဝဲဒၣ်, အီ ယမ့ၢ်စံးဒ်န့ၣ်ဒုး ယကဟဲဘၣ်ဒီးနီၤ. မဟါကအီၤန့ၣ် ယလဲၤပှ့ၤဃာ်တူၢ် phone အတူၢ်လၢယကဘါယွၤတဂီၤညါအံၤ, ဘၣ်ဆၣ်သနာ်က့ဒီး ကစၢ်ယွၤမၤတၢ်အဒိၣ်လၢပဂီၢ်, ဒီးပဟဲက့ၤတုၤဘၣ်ကဒါက့ၤဆူကစၢ်ယွၤအတၢ်လုၢ်လီၢ်စီဆှံ လၢမုၢ်တဂီၤညါအံၤ မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလီၤနီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲး လၢမုၢ်တဂီၤညါအံၤန့ၣ် မ့ၢ်လၢကစၢ်ယွၤအဘျုးအဖှိၣ်အဃိသတး ပတသံဘၣ်, ပထံၣ်လိာ်ဘၣ်က့ၤကဒီးပသးအသီတဘျီ, အဝဲအံၤမ့ၢ်ကစၢ်ယွၤမၤဘၣ်ပှၤလၢတၢ်ဂ့ၤဖးဒိၣ်တမံၤ လၢပကြၢးစံးဘျုးစံးထီၣ်ပတြၢၤက့ၤအီၤန့ၣ်လီၤ. ဒီးတဂီၤညါအံၤန့ၣ် ယဟး ယဃုဖးတၢ်ဂ့ၢ်သ့ၣ်တဖၣ်အိၣ်အါကံလီၤ. ဘၣ်ဆၣ်သနာ်က့န့ၣ် ယဘၣ်မၤတဲဖဲလဲၣ်တခါလဲၣ်ဘၣ်ဆၣ် ယတသ့ၣ်ညါဘၣ်ဘၣ်ဆၣ် လၢအမဟါကတနံၤ ဒီးယသးလၢအဆှၢယၤ လၢယကဘၣ်တဲဝဲဒၣ် တၢ်ဂ့ၢ်လၢမုၢ်တဂီၤညါအံၤန့ၣ် ဘၣ်ဃးဒီးလံာ်စီဆှံဖိတတီၤ, ဒီးယဒုးဘၣ်ထွဲအီၤလၢလံာ်စီဆှံတတီၤအံၤလၢမ့ၢ်ဝဲဒၣ် ယိၤဟၣ် 15 အဆၢဖိ 1 မုၢ်ကဒ် ပသရၣ်ဖးဖျါထီၣ်ဝဲအသိးန့ၣ်လီၤ. ဒီးလၢလံာ်စီဆှံတတီၤအံၤအဖီခိၣ်န့ၣ် တၢ်ဂ့ၢ်ဖိလၢယသးအိၣ်တဲအီၤန့ၣ် မ့ၢ်ဝဲဒၣ် ပှၤပၢၤတၢ်လၢအဂ့ၤန့ၣ်လီၤ. ပှၤပၢၤတၢ်လၢအဂ့ၤန့ၣ်လီၤ. တၢ်လၢနကဲထီၣ်ပှၤပၢၤတၢ်လၢအဂ့ၤန့ၣ် မ့ၢ်တၢ်လၢအကါဒိၣ်မးလီၤ. ပအိၣ်လၢတီအူဖဲအံၤတဘ့ၣ်န့ၣ် အါတက့ၢ်ပှၤ rubber ဆီၣ်, ပှၤမၤအီၣ် rubber အကရၢၢ်သ့ၣ်တဖၣ်အိၣ်ဝဲ, ဒီးအဝဲသ့ၣ်တဖၣ်န့ၣ် ပာ်လီၤဝဲဒၣ်အပှၤပၢၤတၢ်သ့ၣ်တဖၣ် လၢကကွၢ်န့ၢ်အ rubber အဆီၣ်အကရၢၢ်, အဝဲသ့ၣ်အါတက့ၢ်ပာ်လီၤဝဲဒၣ်နီၤ. အဃိသတးန့ၣ် ပှၤပၢၤတၢ်လၢအဂ့ၤန့ၣ် မ့ၢ်တၢ်လၢအကါဒိၣ်, ပှၤတနီၤနီၤန့ၣ် ပှၤမၢအီၣ်တၢ် မၢအပၢၤန့ၢ်အီၤတၢ်ကရၢၢ်, ဘၣ်ဆၣ်မၤဝဲတမူတနီၤဘၣ်. ဒီးအန့ၣ်န့ၣ် ပတဲဒ်လဲၣ် မၤဝဲတမူတနီၤဘၣ်, မၤဝဲတဂ့ၤဘၣ်ဒီး အကစၢ်န့ၣ် ဟီဟးထီၣ်ကွံာ်အီၤ, တသးလီကီဘၣ်လၢအိၣ်အီၤလီၤ. ဒီးပကထံၣ်ဘၣ်ပှၤတနီၤနီၤန့ၣ် အဝဲသ့ၣ်တဖၣ်န့ၢ်ဘၣ်တၢ်ထူးတၢ်တီၤလၢအမိၢ်အပၢ်အိၣ် အါကံလီၤကျိၣ်စ့လီၤဘၣ်ဆၣ်, မ့ၢ်လၢအဝဲသ့ၣ်တဖၣ်န့ၣ် ပၢၤဝဲတသ့အဃိတနီၤနီၤဘၣ် အတၢ်ဟါမၢ်လၢာ်စီ, န့ၢ်ထဲလဲၣ်ထဲလဲၣ်ဘၣ်ဆၣ် အတူၢ်တအိၣ်လၢၤနီတဘၣ် အတၢ်ဟါမၢ်လၢာ်စီ, ဘၣ်ဆၣ်ပှၤတနီၤနီၤန့ၣ် အဝဲသ့ၣ်တနီၤနီၤန့ၣ် လၢအခီၣ်ထံးန့ၣ် အဝဲသ့ၣ်အတၢ်တအိၣ်ဘၣ်နီၤ, အတၢ်အိၣ်ဒၣ်စွါစွါဖိလီၤ. ဘၣ်ဆၣ်အဝဲသ့ၣ်ပၢၤတၢ်သ့အဃိသတးန့ၣ် အတၢ်လၢအစွါဝဲန့ၣ် အတၢ်အါထီၣ်, ပကထံၣ်ဘၣ်ဒ်န့ၣ်အိၣ်စ့ၢ်ကီး. အဃိသတးပှၤတနီၤနီၤန့ၣ် ဘၣ်တၢ်နာ်န့ၢ်အီၤ လၢကပၢၤကျိၣ်ပၢၤစ့ပၢၤတၢ်မၤဘူၣ်, တဘျီဘျီန့ၣ် ပၢၤဝဲတသ့ဒီးတၢ်မၤဘူၣ်တခါဟါမၢ်ဝံၤ မ့ၢ်အီၣ်ဘၣ်ဝဲဧါ သူအီၣ်ဘၣ်က့ၤဝဲဧါဘၣ်နီၤ. ပကထံၣ်ဘၣ်ပှၤပၢၤတၢ်အိၣ်အကလုာ်ကလုာ်လီၤ. အဃိသတးတနံၤညါအံၤန့ၣ် ပဝဲကိးဂၤဒဲး ကစၢ်ယွၤဟ့ၣ်ပှၤမူဒါ လၢပကဘၣ်မ့ၢ်ပှၤလၢအပၢၤတၢ်, ပမ့ၢ်ယွၤအပှၤပၢၤတၢ်သ့ၣ်တဖၣ်နီၤ, ပမ့ၢ်မိၢ်ပၢ်, ပကဘၣ်မ့ၢ်ပှၤလၢပသ့ပၢၤဟံၣ်ဃီ ပၢၤပဖိပလံၤ, ဒီးတကးဘၣ်ပၢၤတၢ်အိၣ်ဖှိၣ်, ပကထံၣ်ဘၣ်မိၢ်ဒိၣ်ပၢ်ဒိၣ် နီၢ်အံၣ်အုစီၤအၤဒၣ်လီၤ. ကစၢ်ယွၤတ့လီၤတၢ်ခဲလၢာ်ဝံၤန့ၣ် ကစၢ်ယွၤဟ့ၣ်အီၤမူဒါလၢအဝဲကဘၣ်ပၢဝဲဒၣ် ယ့ဒ့ၣ်တၤသၣ်လီၤဝဲန့ၣ်, ဒီးအဝဲပၢဝဲကလီၤဘၣ်ဆၣ် လၢတၢ်တပာ်သူၣ်ပာ်သးနီၤ, တၢ်လ့တၢ်ပစီအဃိသတးဒီး တၢ်တဒိကနၣ်ဘၣ်ကစၢ်ယွၤအကလုၢ်တဘီဒီး အဝဲဘၣ်ဟးထီၣ်ကွံာ်နီၤ, ကစၢ်ယွၤ နီၢ်ဟးထီၣ်ကွံာ်အီၤလီၤ. ဒ်န့ၣ် ပကထံၣ်ဘၣ်အိၣ်စ့ၢ်ကီးဝဲ, အဃိသတးန့ၣ် တနံၤညါအံၤန့ၣ် ကစၢ်ယွၤဟ့ၣ်စ့ၢ်ကီးပှၤမူဒါ လၢပကဘၣ်ပၢၤတၢ် လၢဟီၣ်ခိၣ်အံၤ တၢ်လၢအဘၣ်ထွဲဒီးပှၤသ့ၣ်တဖၣ်, ဒီးပကဘၣ်မ့ၢ်ပှၤပၢၤတၢ်ဖိဒ်လဲၣ်သ့ၣ်တဖၣ်လဲၣ်နီၤ. အန့ၣ် မ့ၢ်တၢ်လၢ သးအိၣ်ဒုးသ့ၣ်နီၣ်ထီၣ်က့ၤလိာ်ပသးလၢလံာ်စီဆှံအကိးညါပူၤ, ကစၢ်ယွၤအကလုၢ်ကထါ ပာ်ဖျါဝဲဒၣ်ဖဲ တၢ်တၢတခါန့ၣ် ဖဲလူၤကၣ်အဆၢဒိၣ် 13 အဆၢဖိ 6 တုၤလၢ 9 န့ၣ်, အဝဲန့ၣ်ပာ်ဖျါထီၣ်န့ၢ်ပှၤလၢ ပှၤပၢၤဟီၣ်ခိၣ်လၢအဂ့ၤလီၤနီၤ, ပှၤပၢၤဟီၣ်ခိၣ်လၢအဂ့ၤလီၤနီၤ. ပကထံၣ်ဘၣ်ဝဲဒၣ် ဖဲန့ၣ်န့ၣ် ပှၤတဂၤ အဝဲအိၣ်ဒီးအတၤသၣ်လီၢ်တခါ, ဒီးအဝဲအိၣ်ဒီးတၤသၣ်လီၢ်ဝဲန့ၣ်န့ၣ် အဝဲအိၣ်ဒီးချၢၣ်ဒၢလၢအသူၣ်လီၤအသးအိၣ်ဝဲဒၣ်တထံၣ်န့ၣ်လီၤ. ဒီးပကထံၣ်ဘၣ်လၢ ပှၤပၢၤတၤသၣ်လီၢ်တဂၤအံၤန့ၣ် အဝဲဒၣ်တမ့ၢ်အတၤသၣ်လီၢ်ဘၣ်, အဝဲမ့ၢ်ပှၤဒိးလဲအသးတဂၤလီၤ. ပှၤဒိးလဲအသးတဂၤလီၤ. ဘၣ်ဆၣ်တ တၢ်မၤတခါအံၤန့ၣ် အဝဲပာ်ဝဲဒ်အတၢ်မၤအသိး, ဒီးအဝဲမၤဝဲလၢလၢပှဲၤပှဲၤလီၤ. ဒီးဘၣ်တနံၤန့ၣ် အကစၢ်နီၤ ပှၤပၢတၢ်သးလီၤဝဲအကစၢ်ဝဲန့ၣ်န့ၣ် ဟဲဝဲဆူချၢၣ်ဒၢအိၣ်န့ၣ် ဟဲဝဲဒၣ်သၢနံၣ်ညါ, ဟဲဝဲတနံၣ်ဒီးတထံၣ်ဝဲအသး ခံနံၣ်ဒီးတထံၣ်ဝဲအသး သၢနံၣ်တထံၣ်ဝဲတဘီန့ၣ် အဝဲတဲဝဲဒၣ်ပှၤပၢတၢ်တဂၤန့ၣ် ကူၣ်ကွံာ်အီၤ အိၣ်ဃၢခီလီလီဟီၣ်ခိၣ်လီၤ, အိၣ်နီၣ်ပစၢ်ဟီၣ်ခိၣ်လီၤ ကူၣ်ကွံာ်အီၤ. ဘၣ်ဆၣ်ဖဲန့ၣ်န့ၣ် ပှၤပၢတၢ်တဂၤန့ၣ် ဃ့ကညးဝဲဒၣ်အကစၢ်ဝဲန့ၣ်မ့ၢ်နီၤ, ဝံသးစူၤတဘၣ်ကူၣ်ကွံာ်အီၤဒ်တဂ့ၤမ့ၢ်နီၤ, ယကမၤကွၢ်စၢ်ကွၢ်, ယကဘှဲၣ်လီၤတၢ်အ့ၣ်လၢအကပၤ ယကမၤစၢ်ကွၢ်ဒီး မ့ၢ်သးဒီးသးဒီး မ့ၢ်တသးဒီးပကကူၣ်ကွံာ်ဒီး ဃ့ကညးဝဲဒၣ် ပှၤပၢတၢ်အကစၢ်ဝဲန့ၣ်လီၤ. ပကထံၣ်ဘၣ်လၢပှၤပၢချၢၣ်ဒၢတဂၤန့ၣ် မ့ၢ်ပှၤလၢအသးဂ့ၤ သးလီတၢ်သ့ ဃ့ကညးတၢ်သးလီၤကစၢ်လၢကဟ့ၣ်အီၤခွဲးအသီတနံၣ် အသးတဟးဂီၤဘၣ်နီၤ. အဃိသတးန့ၣ် ပကထံၣ်ဘၣ်က့ၤတၢ်ဝဲအံၤ သ့ၣ်သၣ် သ့ၣ်တထူၣ်ဂ့ၤတထူၣ်နီၤ ပသူၣ်လီၤအီၤန့ၣ် ပအဲၣ်ဒိးလၢကသၣ်ထီၣ်လီၤ, ဒီးပကအီၣ်ဘၣ်အသၣ်လီၤ. ပသူၣ်တၢ်ဖိတၢ်လံၤတခါတခါ မ့ၢ်တသၣ်ထီၣ်န့ၣ် ပဝဲနၤယၤသ့ၣ်တဖၣ်စ့ၢ်ကီးန့ၣ် ပကကူၣ်ကွံာ်အီၤလီၤ. ပကတဲလၢ မ့ၢ်တသၣ်ဒီး ပကအဘျုးအဖှိၣ်တအိၣ်ဘၣ်, ပကကူၣ်ကွံာ်စ့ၢ်ကီးအီၤလီၤ. တၢ်တနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပဝဲလၢအမ့ၢ်ပှၤခရံာ်ဖိသ့ၣ်တဖၣ်ကိးဂၤဒဲး ပမ့ၢ်တသၣ်ထီၣ်ပတၢ်သၣ်သ့ၣ်တဖၣ် ပကဘၣ်အိၣ်ဒီး ကစၢ်ခရံာ်အဲၣ်ဒိးဝဲဒၣ်လၢပကဘၣ်မ့ၢ်ပှၤလၢအသၣ်ထီၣ် အိၣ်မူသၣ်ထီၣ် တၢ်သၣ်သ့ၣ်တဖၣ် လၢအမ့ၢ်ဝဲဒၣ် တၢ်မနုၤလဲၣ်န့ၣ် တၢ်အဲၣ်ဘူၣ်ထူဘါယွၤမ့ၢ်ဂ့ၤ, တၢ်ဖးလံာ်စီဆှံ တၢ်ထုကဖၣ်, တၢ်မၤဘူၣ်မၤတီၢ် တၢ်အုၣ်သးလၢကစၢ်ခရံာ်အဂီၢ်, တၢ်မၤတၢ်လၢယွၤအဂီၢ်, ပမ့ၢ်တသၣ်ထီၣ်တၢ်သ့ၣ်တဖၣ်အံၤန့ၣ် ကဘၣ်တၢ်ကူၣ်ကွံာ်ပှၤ, မ့ၢ်တၢ်လၢပကြၢးပာ်သူၣ်ပာ်သးန့ၣ်လီၤ. အဃိသတးန့ၣ် တၢ်တနံၤညါအံၤန့ၣ် ပဝဲကိးဂၤဒဲးန့ၣ် ကစၢ်ယွၤဟ့ၣ်ပှၤမူဒါလီၤ. လၢပကဘၣ်ပၢၤဟံၣ်ပၢၤဃီပၢၤပဖိပလံၤ, တကးဘၣ်ပၢၤပတၢ်အိၣ်ဖှိၣ်, ဒီးဒ်သိးဒီးကသၣ်ထီၣ် ကဒိၣ်ထီၣ် ကဂ့ၤထီၣ်အဂီၢ်န့ၣ် မူဒါအိၣ်လၢပစုပူၤ, ဒီးပကထံၣ်ဘၣ်အခဲအံၤလီၤ. ပတၢ်အိၣ်ဖှိၣ်သရၣ်, ပသရၣ်ဒိၣ်အနီၢ်ကစၢ်ဒၣ်ဝဲန့ၣ် အဝဲဒၣ်ကစၢ်ယွၤဟ့ၣ်အီၤမူဒါလၢကဘၣ်ပၢၤဝဲဒၣ် တၢ်အိၣ်ဖှိၣ်ဝဲအံၤလီၤ. ဒီးဒ်သိးအတၢ်အိၣ်ဖှိၣ်ဝဲအံၤန့ၣ် ပၢၤဝဲဒၣ်ဒီးကဒိၣ်ထီၣ် ကသၣ်ထီၣ် ကဖီထီၣ်အဂီၢ်န့ၣ် အဝဲဒၣ်ဘၣ်ဂုာ်ကျဲးစၢးဝဲ ဘၣ်ကွၢ်ဝဲဂ့ၤဂ့ၤကလဲာ်. ပှၤတနီၤနီၤကွၢ်တၢ်အိၣ်ဖှိၣ်န့ၣ် အဆင်တပြေဘၣ်, အတၢ်အိၣ်ဖှိၣ်န့ၣ် တဒိၣ်ထီၣ်ထီထီၣ်ဘၣ်, အတၢ်လဲၤသး ကနူၤကပၤလီၤ. အဖိအလံၤအပျဲၢ်အဘီၣ်န့ၣ်လဲၤတကျိၤ, ဒီးအသရၣ်လဲၤတကျိၤဂၤ, တၢ်ဒ်န့ၣ်စ့ၢ်အိၣ်အါကံလီၤ. အဝဲအံၤန့ၣ် ပကတဲဒ်လဲၣ်, ကစၢ်ယွၤဟ့ၣ်ပှၤမူဒါလၢပကဘၣ်မ့ၢ်ပှၤပၢတၢ်, မူဒါအိၣ်လၢတၢ်အိၣ်ဖှိၣ်သရၣ်အစုပူၤ လၢကဘၣ်ပၢၤဝဲဒၣ်တၢ်အိၣ်ဖှိၣ်ဝဲအံၤ ဒ်သိးကသၣ်ထီၣ်ဖီထီၣ်ဒိၣ်ထီၣ်, ပကထံၣ်ဘၣ်လၢတၢ်အိၣ်ဖှိၣ်တဖှိၣ်လၢအဒိၣ်ထီၣ်လၢနီၢ်ခိနီၢ်သး, လဲၤအသးဂ့ၤဂ့ၤဘၣ်ဘၣ်န့ၣ် အိၣ်သူၣ်လီၤအသးလၢတၢ်အိၣ်ဖှိၣ်သရၣ်အစုပူၤ, ပှၤပၢတၢ်တဂၤအစုပူၤ, အဝဲမ့မ့ၢ်ပှၤပၢတၢ်အဂ့ၤန့ၣ် အတၢ်အိၣ်ဖှိၣ်န့ၣ်ဒိၣ်ထီၣ်သၣ်ထီၣ်ဖီထီၣ်လီၤ. ထူးထီၣ်တီၤထီၣ်လၢနီၢ်ခိအီၤလၢနီၢ်သးအီၤ, အဝဲန့ၣ် မ့ၢ်တၢ်လၢပကြၢးပာ်သူၣ်ပာ်သးလီၤ. ဒီးကစၢ်ယွၤဟ့ၣ်စ့ၢ်ကီး ပှၤမူဒါန့ၣ်လီၤ. ပမ့ၢ်မ့ၢ်ပှၤလၢအပၢတၢ်လၢအဂ့ၤန့ၣ် ကစၢ်ယွၤကသးခုဘၣ်လၢပဃိလီၤ. ကစၢ်ယွၤမ့ၢ်ဟဲက့ၤကွၢ်ဝဲ, ယတၢ်အိၣ်ဖှိၣ်တဖု, ယပှၤပၢတၢ်တဂၤ, ကနၣ်လီၤ. ကဘၣ်တၢ်စံးထီၣ်ဘျုးစံးထီၣ်ပတြၢၤပှၤန့ၣ်လီၤ. ပအဲၣ်ဒိးစံးဒ်သိးမုၢ်ကၢၢ်လီၤ. ကစၢ်ခရံာ်, ကစၢ်ယွၤအဲၣ်ဒိးဝဲဒၣ်လၢပကဘၣ်မ့ၢ်ပှၤလၢအသူထီၣ်သၣ်ထီၣ်, ပအိၣ်မူလၢဟီၣ်ခိၣ်ချၢဃံန့ၣ် တမ့ၢ်လၢအိၣ်ခီလီခီပျါ, အီၣ်လၢာ်ဂီၤမ့ၢ်ဘၣ်. ပကဘၣ်မ့ၢ်ပှၤလၢအသူထီၣ်သၣ်ထီၣ် အိၣ်မူကဲဘျုးကဲဖှိၣ်, သၣ်ထီၣ်လၢတၢ်ကိးကပၤဒဲး, လၢတၢ်အဲၣ်တၢ်ကွံမ့ၢ်ဂ့ၤ, သၣ်ထီၣ်လၢတၢ်အဲၣ်တၢ်ရ့ဒီးကစၢ်ယွၤ, လၢတၢ်ကိးကပၤဒဲး, ဒီးအိၣ်မူကဲဘျုးကဲဖှိၣ်လၢပှၤလၢပခိၣ်ပဃၢၤအဂီၢ်, ဒီးပကထံၣ်ဘၣ်ခံခါတခါန့ၣ်, ပှၤပၢတၢ်လၢ်, ပှၤပၢတၢ်လၢ်, အဝဲန့ၣ်မးသဲအဆၢဒိၣ် 25, အဆၢဖိ 14 တုၤလၢ 30 ဖဲန့ၣ်, ပကထံၣ်ဘၣ် ပှၤတဂၤန့ၣ် အဝဲလဲၤဆူတခီထံတခီကီၢ်, ဒီးအဝဲကိးန့ၢ်ဝဲဒၣ်အကုၢ်အပှၤ, ဒီးဟ့ၣ်လီၤဝဲဒၣ်လၢစ့ ယဲၢ်တၢ်လၢ်တဂၤ, ခံတၢ်လၢ်တဂၤ, ဒီးတတၢ်လၢ်တဂၤ. ပှၤဖဲအံၤအီၤန့ၣ် ပှၤပၢတၢ်လၢ်အဝဲအံၤအီၤန့ၣ် ပှၤအါဂၤလံတမ့ၢ်လၢတဂၤဘၣ်, အိၣ်ဝဲဒၣ်ခံဂၤသၢဂၤလံ. ဒီးအကစၢ်ဒုးဟ့ၣ်လီၤနၣ်ဝံၤဘီန့ၣ်ဟးလီၤနီၤ. ဘၣ်ဆၣ်အဲၣ်ဒိးသ့ၣ်ညါဝဲဒၣ်လၢသးမ့ၢ်ဟဲက့ၤန့ၣ် ပှၤသ့ၣ်တဖၣ်အံၤန့ၣ် တၢ်လၢ်လၢယဟ့ၣ်အီၤန့ၣ် အကမၤအါထီၣ်ဝဲမ့ၢ်အကလဲၤပာ်ဝဲလၢဖဲလဲၣ်. အဲၣ်ဒိးသ့ၣ်ညါဝဲတၢ်ဂ့ၢ်ဝဲန့ၣ်အဃိသတး ဒီးဖဲန့ၣ်ပကထံၣ်ဘၣ်လီၤနီၤ, ပှၤလၢအမၤန့ၢ်ယဲၢ်တၢ်လၢ်တဂၤန့ၣ် အဝဲဒၣ်မ့ၢ်ပှၤလၢအခုဖံးခုမၤ, ယဆိကမိၣ်ကအိၣ်ဒီးအတၢ်မုၢ်လၢ်ကွၢ်စိ, ကမ့ၢ်ပှၤလၢအခုလီၤ တမ့ၢ်ပှၤအကၢၢ်ဘၣ်. အဝဲဒၣ်မၤအါထီၣ်ဝဲ 5 တၢ်လၢ်, ပှၤလၢအမၤန့ၢ်ဝဲဒၣ် 3 တၢ်လၢ်တဂၤ, ပှၤလၢအမၤန့ၢ်ဝဲဒၣ် 2 တၢ်လၢ်တဂၤစ့ၢ်ကီး မၤအါထီၣ်အသီ 2 တၢ်လၢ်. ပှၤသ့ၣ်တဖၣ်မ့ၢ်ပှၤလၢအခုၣ်စီၣ်မဲာ်စီၣ်နါအိၣ်ဒီးတၢ်မုၢ်လၢ်ကွၢ်စိ, ဒီးပှၤလၢအမၤန့ၢ် 1 တၢ်လၢ်တဂၤန့ၣ် မ့ၢ်ပှၤအကၢၢ်ဟီဧါဒ်တသ့ၣ်ညါဘၣ်, ဒီးကတဲဝဲလၢယတၢ်စှၤအီၤ နအဲၣ်ယၤနဟ့ၣ်ယၤစှၤအဃိသတး, လၢတၢ်စှၤအဖီခိၣ်န့ၣ် တၢ်စှၤအဖီခိၣ်န့ၣ် အဝဲတမၤအါထီၣ်ဝဲအပျ့ၤန့ၣ် အဝဲခူၣ်လီၤဝဲ အဝဲပာ်ခူသူၣ်ဝဲဒၣ်, ဒီးအကစၢ်ဒီးဟဲက့ၤန့ၣ် တၢ်တုၤနဟ့ၣ်ပှၤတၢ်နဟဲက့ၤန့ၣ် နအဲၣ်ဒိးထံၣ်က့ၤတၢ်အစၢလၢအဂ့ၤလီၤ. အဝဲဟဲက့ၤဘီဒု ပှၤခံဂၤအံၤန့ၣ် လဲၤဟ့ၣ်ထီၣ်အစၢလၢအဂ့ၤလီၤ. မ့ၢ်တၢ်သးခုလၢအကစၢ်အဂီၢ်လီၤ. အမ့ၢ်တၢ်သးခုလၢအကစၢ်အဂီၢ် ဒီးအတဂၤန့ၣ် 1 တၢ်လၢ်တဂၤတဲဝဲဒၣ်, တဲဝဲအကစၢ်ဒီးတဲနးနီၢ်စၢ်ဝဲဒ် နပံာ်သံနကီသံနဟ့ၣ်ယၤတၢ်ထဲလီၤ. ယလဲၤပာ်ခူသူၣ်ကွံာ်အီၤလံ ယခူၣ်လီၤကွံာ်အီၤ, ဒီးအကစၢ်န့ၣ် သးဒိၣ်တၢ်လီၤ နသးတမုာ်ဘၣ်. ဒီးဖဲန့ၣ် လၢ 1 တၢ်လၢ်ဝဲန့ၣ်အဖီခိၣ်န့ၣ် ပှၤလဲၤဟ့ၣ်က့ၤဆူပှၤလၢအမၤန့ၢ်ဘၣ် 5 တၢ်လၢ်ဆူအါထီၣ်လၢအတၢ်လၢ် 10 တဂၤ. အဃိသတးန့ၣ် ပဝဲဒၣ်ကိးဂၤဒဲး ကစၢ်ယွၤဟ့ၣ်ပှၤတၢ်လၢ်ကိးဂၤဒဲးလီၤ. တနံၤညါအံၤကစၢ်ယွၤဟ့ၣ်ပှၤတၢ်လၢ်, ပတၢ်လၢ်သ့ၣ်တဖၣ်န့ၣ် တဒ်သိးလိာ်အသးဘၣ်. ပတၢ်လၢ်တနီၤန့ၣ်ကစှၤ, တနီၤန့ၣ်ကအါ, တဒ်သိးလိာ်အသးဘၣ်. တနီၤနီၤန့ၣ် ပတဲဒ်လဲၣ် ဒ့တၢ်သ့, သးဝံၣ်တၢ်သ့, ကတိၤတၢ်သ့, ဘါထုကဖၣ်တၢ်သ့, တနီၤနီၤန့ၣ် တဲနံၤတၢ်သ့, မၤတၢ်သးခုကစီၣ်အတၢ်ဖံးတၢ်မၤသ့, လဲၤဆူတၢ်မဲာ်ညါသ့, အိၣ်လၢတၢ်လီၢ်ခံရဲၣ်ကျဲၤသုးကျဲၤတၢ်အံၤ ကစၢ်ယွၤဟ့ၣ်ပှၤတၢ်လၢ်သ့ၣ်တဖၣ်န့ၣ် တဒ်သိးဘၣ်. အဃိသတးတနံၤညါအံၤ ကစၢ်ယွၤအဲၣ်ဒိးဝဲလၢ တၢ်လၢ်လၢအဝဲဟ့ၣ်ပှၤန့ၣ် ပကဒိးသူက့ၤအီၤလၢ ကစၢ်ယွၤအဂီၢ်, ဒီးပကမၤအါထီၣ်အီၤ, ပကမၤအါထီၣ်အီၤ, ပသုတခူၣ်လီၤဘါဘၢအီၤတဂ့ၤ, ပသုတခူၣ်လီၤဘါဘၢအီၤတဂ့ၤ. အန့ၣ်ပကထံၣ်ဘၣ်, အခဲအံၤန့ၣ် ပကထံၣ်ဘၣ်လီၤ. ပတၢ်အိၣ်ဖှိၣ်သရၣ်လီၤ. ပတၢ်အိၣ်ဖှိၣ်သရၣ်ဒိၣ်န့ၣ် အဝဲဒၣ်ကစၢ်ယွၤဟ့ၣ်အီၤတၢ်လၢ်အါမးလီၤ. လၢအဝဲအမၤဝဲသ့ခဲလၢာ်, မၤဝဲသ့ခဲလၢာ် သူၣ်ဝံၣ်သးဆၢတၢ်ဒ့တၢ်အူတၢ်ဟီတရါစံးကတိၤ ကစၢ်ယွၤဟ့ၣ်အီၤတၢ်ကူၣ်သ့, အဝဲကစၢ်ယွၤဟ့ၣ်အီၤန့ၣ် အဝဲဒၣ် မၤအါထီၣ်ဝဲအါန့ၢ်ဒိၣ်န့ၢ်ဒံးအလီၢ်, အဃိသတးန့ၣ် အဝဲကမ့ၢ်တၢ်သးခုလၢကစၢ်ယွၤအဂီၢ်ဆံးအါလဲၣ်, အဝဲဒၣ်မၤအါထီၣ်အတၢ်လၢ်သ့ၣ်တဖၣ်. ပှၤတနီၤနီၤန့ၣ် ပတဲလၢခူၣ်လီၤကွံာ်တၢ်လၢ်န့ၣ် ပမ့ၢ်မၢအီၤလၢကစၢ်ယွၤအတၢ်သးခုကစီၣ်အတၢ်ဖံးတၢ်မၤ ပှၤတနီၤနီၤနမၢအီၤန့ၣ် အမ့ၢ်အခံဃၢဘၣ်နီၤ, နမၢအီၤန့ၣ် တအဲၣ်ဒိးမၤဘၣ်, အိ ယမၤတသ့ဘၣ်, ယမၤတဘၣ်ဘၣ်. ပမ့ၢ်အိၣ်ဒၣ်လၢမၤတသ့မၤတဘၣ်အပူၤန့ၣ် ပကအိၣ်ဒၣ်ဖဲန့ၣ်လီၤ. ဒီးပကလီၤဂာ်ဒီးပှၤတဂၤလၢအခူၣ်လီၤကွံာ်တၢ်လၢ်လီၤ. ဒီးကစၢ်ယွၤန့ၣ် အသးကဘၣ်ဒိလီၤ. ယဖိမုၣ်တဂၤ ယမၢသးဝံၣ်မၤလၤကပီၤယွၤ, ပှၤတနီၤနီၤသးဝံၣ်တၢ်သ့ နမၢအီၤဘၣ်ဆၣ် တအဲၣ်ဒိးသးဝံၣ်ဒၣ်ဘၣ်. ကစၢ်ယွၤဟ့ၣ်ပှၤတၢ်လၢ်ကိးဂၤဒဲး လၢပကဘၣ်မၤအါထီၣ်ပတၢ်လၢ် လၢကစၢ်ယွၤအဂီၢ် အဒိၣ်ကတၢၢ်ဒုနီၤ လၢယွၤအဂီၢ်, ပကမူလၢကစၢ်ယွၤအဂီၢ် ပကမၤအါထီၣ် ပတၢ်လၢ်သ့ၣ်တဖၣ်လၢကစၢ်ယွၤအဂီၢ်, ဒ်သိးကစၢ်ယွၤကသးခုဘၣ်က့ၤလၢပဃိ, ဒီးကဟ့ၣ်ပှၤတၢ်အါန့ၢ်ဒိၣ်န့ၢ်ဒံးအလီၢ်နီၤ. ဒီးတၢ်သၢခါတခါန့ၣ် ပကထံၣ်ဘၣ်ဝဲဒၣ်လၢ လူၤကၣ်အဆၢဒိၣ် 19 အဆၢဖိ 11 တုၤလၢ 24 ဖဲန့ၣ် ပကထံၣ်ဘၣ်စ့ၢ်ကီး အဝဲအံၤန့ၣ်မ့ၢ်ဝဲဒၣ်ပှၤပၢၤစ့, ပှၤပၢၤစ့လီၤ. ပာ်ဖျါထီၣ်ဝဲဒၣ်ပဒိၣ်တဂၤစ့ၢ်ကီး လဲၤဆူထံယံၤကီၢ်ယံၤ ဒ်သိးကမၤန့ၢ်က့ၤအဘီအမုၢ်ဒီး ကဟဲက့ၤ တချုးလၢအဟဲက့ၤဒံးဘၣ်န့ၣ် လဲၤတၢ်ဒံးဘၣ်န့ၣ် ကိးစ့ၢ်ကီးဝဲအခ့အပှၤအကျါဆံဆဲၣ်ဂၤတဲဝဲဒၣ်, ဟ့ၣ်လီၤဝဲဒၣ်လၢ စ့ဆံဆဲၣ်ပနါ လၢကမၤအါထီၣ်ဝဲဒၣ်တဂၤစုာ်စုာ် တုၤယဟဲက့ၤလီၤ. ဒီးဟ့ၣ်လီၤဝဲဒ်သိးမၢကၢၢ်လီၤ. ပှၤအဂၤသ့ၣ်တဖၣ်န့ၣ် မၤအါထီၣ်ဝဲလီၤ. ဘၣ်ဆၣ် ပှၤလၢအဒိးန့ၢ်ဘၣ် စှၤတဂၤန့ၣ် အဝဲဒၣ်တမၤအါထီၣ်ဝဲဘၣ်, ဒီးအဝဲတဲဒၣ်လဲာ် နစ့တပနါန့ၣ် အိၣ်ဒၣ်လၢတၢ်ဘိၣ်တၢ်စၢၤပူၤလီၤ, ယခူၣ်လီၤကွံာ်အီၤလီၤ. ဖဲန့ၣ်ဒီး ပှၤလၢအမၤန့ၢ်ဘၣ်အါသ့ၣ်တဖၣ်, ဒီးပှၤလၢအသူၣ်ဆူၣ်သးဂဲၤ, ဒီးမၤအါထီၣ်အစ့သ့ၣ်တဖၣ်န့ၣ် အကစၢ်သးခုဘၣ်အီၤ, ဒီးတဲအီၤတၢ်ကတိၤဖိဒ်လဲၣ်, ကုၢ်လၢအဂ့ၤဒီးအကလုၢ်တီဧၢ, လဲၤနုာ်လၢနတၢ်သးခုအပူၤတက့ၢ်. မ့မ့ၢ်အတဂၤလၢခူၣ်လီၤကွံာ်ဝဲဒီးပာ်ခူသူၣ်ဝဲန့ၣ် အကစၢ်တဲအီၤလီၤ. ကုၢ်လၢအကၢၢ်, လဲၤနုာ်လၢတၢ်မဲအ့ၣ်စဃံးအလီၢ်, အဝဲအံၤမ့ၢ်တၢ်ကတိၤဖိလၢပကနာ်အီၤတမုာ်ဘၣ်. မုၢ်တနံၤကစၢ်ယွၤမ့ၢ်ဟဲက့ၤမ့ၢ်တဲပှၤ နီၢ်မုၢ်ဒါဧၢ, လဲၤနုာ်လၢတၢ်မဲအ့ၣ်စဃံး, နကနၣ်ကပျီၣ်ဧါ. ပှၤအဂၤဆၢ ကစၢ်ယွၤကတဲအီၤ, စီၤမတၤ, လဲၤဆူနတၢ်သးခုအပူၤ, နမ့ၢ်ကုၢ်လၢအဂ့ၤဒီးအကလုၢ်တီ, ပကနၣ် မုာ်အါကံလီၤနီၤ. ဘၣ်ဆၣ်ပှၤမ့ၢ်တဲဝဲလၢပကလဲၤနုာ်ဆူတၢ်မဲအ့ၣ်စံဃံးအလီၢ်ဒီး ပကနၣ်တပျိာ်ဘၣ်. အဃိသတးန့ၣ် တနံၤညါအံၤ တၢ်လၢကစၢ်ယွၤအဲၣ်ဒိးဝဲ လၢပကဘၣ်မ့ၢ်ပှၤလၢအအိၣ်မူန့ၣ် အိၣ်မူကဲဘျုးကဲဖှိၣ်, မၤအါထီၣ်တၢ်လၢအအိၣ်ဒီးပှၤ ဆူပှၤလၢပခိၣ်ပဃၢၤ လၢတၢ်သးခုကစီၣ်အတၢ်ဖံးတၢ်မၤမ့ၢ်ဂ့ၤ, ဒီးကျိၣ်စ့လၢအအိၣ်ဒီးပှၤ, ပှၤတနီၤနီၤန့ၣ် အစ့အိၣ်န့ၣ် မၤအါထီၣ်ဝဲမ့ၢ်နီၤ, မၤအါထီၣ်ဝဲဒၣ် လဲၤပှ့ၤဆါပှ့ၤလဲတၢ်ဒီးအတၢ်အါထီၣ်, ဒီးဖဲန့ၣ် ယသ့ၣ်နီၣ်လၢယကစၢ်လီၤနီၤ, ယဲယစ့အိၣ် လၢညါကယတဲဃာ်လၢအပူၤကွံာ်တနံၣ်လါ December မ့ၢ်နီၤ, ယတၢ်အိၣ်ခံကလီၢ်, ယတၢ်အိၣ်ခံကလီၢ်န့ၣ် ယသးမၤအါထီၣ်အီၤ, ယအုၣ်ယသးတဘျီဝံၤလံ, ယသးမၤအါထီၣ်အီၤဒီး ယမၢ ယပှ့ၤဝဲဒၣ်ပှၤတဂၤဟဲဆါသိတခါန့ၣ်နီၤ, ယပှ့ၤဝဲဒၣ်, ယသးကပှ့ၤဝဲအတၢ်, ဒီးအဝဲဟဲဃ့ဆိယၤဆိလၢတိၢ်ဂၤ, တဟ့ၣ်ဆိယၤသိဝဲန့ၣ် ဃ့ဆိယၤတိၢ်ဒီး ယဲနာ်က့ယနာ်န့ၢ်အီၤလီၤနီၤ, အဝဲန့ၣ် ဟဲဃ့နၤတၢ်တၢ်န့ၣ် ခံဘျီသၢဘျီလီၤကၢ်လီၤကုၢ်စိၤ, ကဟဲဆှၢန့ၢ်ယၤသိကစီဒီး, ယမ့ၢ်မၤအါထီၣ်ခံကလီၢ်န့ၣ် ယတၢ်ကန့ၢ်က့ၤထဲန့ၣ်ထဲန့ၣ်ဘၣ်နီၤ, ယလဲၤဒွးဒ်န့ၣ်ဒီး ယမၤဘီဒ်န့ၣ် ယတၢ်ခံကလီၢ်န့ၣ် တအါထီၣ်အမဲာ်ညါ ဟးမၤဝံၤစ့ၢ်ဘၣ်န့ၣ်, အယ့အီၤအမျးအီၤ ဟးမၤ တဘၣ်တဲအယ့လၢၤတဂ့ၤ, အမျးလၢၤတဂ့ၤ, အယ့အီၤတအိၣ်လၢၤဘၣ်. ယတၢ်အီၤန့ၣ်ကဲထီၣ်သး ဟးမၤကွံာ်, အဝဲန့ၣ်ပတဲလၢနီၢ်ခိလီၤဘၣ်နီၤ, နီၢ်ခိလီၤ, ပမၤအါထီၣ်ဒီး ပတၢ်မ့ၢ်တဘၣ်န့ၢ်အတီၤ ပတၢ်ကဟးမၤကွံာ်. အဃိသတးန့ၣ် ပမ့ၢ်ကွၢ်က့ၤ လၢသူၣ်လၢသးတကပၤန့ၣ် ပဝဲဒၣ်ပှၤခရံာ်ဖိကိးဂၤဒဲး ကစၢ်ခရံာ် တအဲၣ်ဒိးဝဲဒၣ်တၢ်လၢအအိၣ်ဒီးပှၤန့ၣ် ကဘၣ်စှၤလီၤဘၣ်နီၤ, မ့မ့ၢ်တခီန့ၣ် ကဘၣ်အါထီၣ်ဝဲတခီလီၤနီၤ. ပဝဲကိးဂၤ ဒ်သိးပကကဲထီၣ်တၢ်သးမံလၢကစၢ်ယွၤအဂီၢ်ကသ့န့ၣ်နီၤ, ပသုတအိၣ်ကၢၣ်အိၣ်ကျူ အိၣ်မံခ့ အိၣ်မံသပ့ၤတဂ့ၤနီၤ, ပကမ့ၢ်ပှၤလၢခုဆါနီၤ, အါထီၣ်လၢကစၢ်ယွၤအဂီၢ်နီၤ, အါထီၣ်လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်နီၤ, အါထီၣ်လၢတၢ်မၤသကိးတၢ်ဒီးကစၢ်ယွၤအဂီၢ်နီၤ, န့ၣ်မ့ၢ်တၢ်လၢပကြၢးပာ်သူၣ်ပာ်သးဝဲဒၣ်န့ၣ်လီၤ. လၢကစၢ်ယွၤအဂီၢ်န့ၣ် မ့ၢ်ယမၤတၢ်ဆံးအါလံလဲၣ်နီၤ, လၢကစၢ်ယွၤအဂီၢ်မ့ၢ်ယမၤတၢ်ဆံးအါလံလဲၣ်. ယဲဒ်မ့ၢ်ဆိကမိၣ်လီၤက့ၤသးတဘျီဘျီဒီး ယမၤတၢ်တအိၣ်ဒံးဘၣ်နီၤ, ယမၤတၢ် ယတမၤဂ့ၤမၤဘျုးမၤဖှိၣ်ဘၣ်တၢ်ဒံးဘၣ်. ယမၤတၢ်န့ၣ်အိၣ်ဒၣ် ပတဲလဲၣ် ကမ့ၢ်ဒၣ်တၢ်အဘျဲၣ်ပံတတံဆံးဆံးဖိလီၤနီၤ. ပှၤအါဂၤနီၤ မၤတၢ် မၤဘျုးမၤဖှိၣ်တၢ်အါကံနီၤ အိၣ်ဝဲဒၣ်နီၤ. အဃိသတးန့ၣ်နီၤ တနံၤညါအံၤ ပက့ၤက့ၤသံကွၢ်လီၤက့ၤပသးလီၤ. လၢကစၢ်ယွၤအဂီၢ် ယမၤတၢ်ဆံးအါလံလဲၣ်နီၤ. ဒီးယအိၣ်မူလၢဟီၣ်ခိၣ်ချၢဃံန့ၣ်နီၤ တၢ်လၢ်လၢကစၢ်ယွၤဟ့ၣ်ယၤသ့ၣ်တဖၣ်, တၢ်လၢကစၢ်ယွၤဟ့ၣ်ယၤသ့ၣ်တဖၣ်န့ၣ် ယမၤအါထီၣ်အီၤဆံးအါလဲၣ်လၢယွၤအဂီၢ်မ့ၢ်နီၤ, ကဲဘျုးကဲဖှိၣ်လၢပှၤအဂီၢ်ဆံးအါလဲၣ်နီၤ, မ့ၢ်တၢ်လၢပကသံကွၢ်လီၤက့ၤပသးလီၤနီၤ. လူၤကၣ်အဆၢဒိၣ် 19 အဆၢဖိ 26 န့ၣ် ပှၤလၢအတၢ်အိၣ်ဝဲန့ၣ် တၢ်ကဟ့ၣ်အတၢ်လီၤ. ဒီးပှၤလၢအတၢ်တအိၣ်ဘၣ်န့ၣ် ဖဲအတၢ်အိၣ်ဝဲဒီး တၢ်ကဟံးထီၣ်ကွံာ်လၢအီၤလီၤ. အဝဲအံၤလံာ်စီဆှံတတီၤအံၤဒ်သိးယတဲမုၢ်ကလီၤ ပှၤတၢ်အိၣ်တတၤလၢ်တဂၤန့ၣ် ခူၣ်လီၤဝဲအဃိသတး ပာ်ခူသူၣ်ဝဲအဃိသတး ပှၤလဲၤဟ့ၣ်ကဒါက့ၤဆူပှၤလၢအတၢ်အိၣ်အါမုၢ်ကတဂၤ အဃိသတးန့ၣ် ပနၢ်ပၢၢ်ဝဲဒၣ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်လၢ မ့ၢ်ကဒ်ယတဲအသိး ပှၤပၢၤတၢ်လၢအဂ့ၤမ့ၢ်ကနီၤ, ပကထံၣ်ဘၣ်ပှၤပၢၤတၢ်တဂၤဒီးတဂၤန့ၣ် တဒ်သိးဘၣ်နီၤ. ယအဲၣ်ဒိးတဲလီၤနီၤ, ပကဘၣ်မ့ၢ်ပှၤပၢၤတၢ်ဖိလၢအဂ့ၤ, ဒ်သိးကစၢ်ယွၤကသးခုဘၣ်လၢပဃိ, ဒီးကနာ်န့ၢ်ပှၤကသ့နီၤ, ဒီးပကဒိးန့ၢ်ဘၣ်စ့ၢ်ကီးတၢ်ကတိၤဖိလၢအမုာ်, လၢအကစံးဘၣ်ပှၤကုၢ်လၢအဂ့ၤဒီးအကလုၢ်တီဧၢနီၤ. တနံၤညါအံၤန့ၣ် ပမ့ၢ်ပှၤပၢၤကစၢ်ယွၤအတၢ်လီၤန့ၣ် ပကသ့ၣ်ညါလီၤပသးနီၤ. အဃိသတးလၢတၢ်လံာ်စီဆှံသၢတီၤအံၤအဖီခိၣ်န့ၣ် ယနီၢ်ကစၢ်ဒၣ်ယဲ တၢ်လၢယအဲၣ်ဒိးဟံးန့ၢ်က့ၤတၢ်မၤလိန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် တၢ်တၢတခါန့ၣ် ပကဘၣ်ပၢၤဃာ် တၢ်မနုၤလဲၣ် ပၢၤဃာ်က့ၤ ပတၢ်စူၢ်ယွၤနာ်ယွၤဂၢၢ်ဂၢၢ်ကျၢၤကျၢၤနီၤ. ပကပၢၤဃာ်က့ၤ ပတၢ်စူၢ်ယွၤနာ်ယွၤဂၢၢ်ဂၢၢ်ကျၢၤကျၢၤ. ဘၣ်မနုၤဃိသတးယတဲဒ်လဲၣ်န့ၣ် ပဝဲဒၣ်ပှၤခရံာ်ဖိသ့ၣ်တဖၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် အါစုအါဘျီန့ၣ် ပတၢ်စူၢ်ယွၤနာ်ယွၤန့ၣ် တဂၢၢ်တကျၢၤဘၣ် ကဒံကဒါ တုၤပဘၣ်ကီဘၣ်ခဲနးနးကလဲာ်န့ၣ် ပသးန့ၣ်အိၣ်လၢအံၤတဖျၢၣ်လၢန့ၣ်တဖျၢၣ်နီၤ. ပဘါယွၤ ပအိၣ်တစူၢ်ဖးဒိၣ်အံၤ ပတၢ်န့ၣ်တဘျါလၢၤနီတဘျီဘၣ် ပသးန့ၣ်ကဒံကဒါထီၣ်တစဲးနီၤ. အဝဲအံၤမ့ၢ်တၢ်လၢအမၤအသးဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ် လၢပသးပူၤနီၤ. အန့ၣ်ပှၤခရံာ်ဖိအကျါအိၣ်နီၤ အိၣ်အါကံလီၤ. အဃိသတးန့ၣ် ပကြၢးပာ်သူၣ်ပာ်သးဝဲဒၣ် ဘၣ်မနုၤလဲၣ်န့ၣ် ဖဲလၢယလဲၤအိၣ်လၢတၢ်မၢလီၤအဆၢကတီၢ်န့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် တနီၤအကျါန့ၣ် အဝဲသ့ၣ်ဘျၢထံဝံၤသနာ်က့န့ၣ် အတၢ်စူၢ်တၢ်နာ်လၢပှၤအံၤတဃၣ်ဖိမ့ၢ်နီၤ အဝဲသ့ၣ်အတၢ်အိၣ်တီၢ်ဒံးတစဲးတစဲး, ဒီးအဝဲသ့ၣ်အိၣ်တဆူၣ်ဘၣ်ဒီး အဖိအိၣ်တဆူၣ်မ့ၢ်နီၤ အဖိအိၣ်တဆူၣ်ဖးဒိၣ်ဒီးပတဲနၢ်ပၢၢ်အီၤလီၤ. ဖိမ့ၢ်အိၣ်တဆူၣ်န့ၣ် ဒုးအီကသံၣ်ဖီၣ် ဘါထုကဖၣ်လၢကစၢ်ယွၤ ဃ့ဘါထုကဖၣ် ကစၢ်ယွၤကမၤဘျါမၤဘျါသ့, ဘၣ်ဆၣ်သနာ်က့န့ၣ် အဝဲသ့ၣ်အတၢ်နာ်တဂၢၢ်လၢၤဘၣ်. အဖိတစူၢ်မ့ၢ်ဒိၣ်ထီၣ်တဘီလံန့ၣ် အတၢ်စူၢ်တၢ်နာ်န့ၣ် ဟဲနုာ်လီၤက့ၤလၢအခီၣ်ထံးလီၤ. အကဒံကဒါ, ဒီးအဝဲမၤဝဲတၢ်မနုၤလဲၣ်န့ၣ် အဝဲသ့ၣ်ဟံးန့ၢ်ဝဲဒၣ်ဆီဖါဒိၣ်တဘ့ၣ်, ဆီဖါဂီၤဖါဒိၣ်တဘ့ၣ်ဒီး လဲၤမၤသံဝဲဒၣ်ဒီး တဲဝဲဒၣ်ဒီး သးဘၣ်လဲၤဒုးအီၣ်ဟီၣ်ခိၣ်ဆါဒဲး, ဒီးလဲၤကူးလီၤဝဲဒၣ်ဆီဖါဂီၤအကိာ်န့ၣ်လၢ အသွံၣ်န့ၣ် ယွၤလီၤဆူဟီၣ်ခိၣ်ဒီးပဲတ့ၢ်ဝဲဒၣ်ဖဲန့ၣ်, ဒီးဟဲက့ၤဝဲဒၣ်, လဲၤဒုးအီၣ်ဟီၣ်ခိၣ်ဆါလၢအတၢ်တဘျါအီၤဘၣ်, ဒီးဟဲက့ၤတဲသရၣ်မုၣ်ဒီး, အန့ၣ်မ့ၢ်ဒီး ပလဲၤမၤ ပတဲဝဲလၢဘၣ်ဒုးအီၣ်ဟီၣ်ခိၣ်ဆါဒီး ပဒုးအီၣ်လၢပတၢ်တဘျါဘၣ်. ယတဲအီၤ နလဲၤမၤလၢာ်ဂီၤ ပသ့ၣ်နဆီဖါဂီၤဖါဒိၣ်ဒီတဘ့ၣ်လၢဟီၣ်ခိၣ်လိၤ နလဲၤပဲဝံၤအီၤ, နမ့ၢ်ဟဲဒုးအီၣ်ယၤလၢဖဲအံၤန့ၣ် ကဲဘျုးကဲဖှိၣ်ဒံး, အဒိ ယဘါန့ၢ်နၤတၢ်ဒီး ပကဘါသကိးယွၤဒီး ပဘါထုကဖၣ်ဒီး နဖိန့ၣ်ကဘျါလီၤ. အဖိန့ၣ်အတၢ်တဘျါဘၣ်. ဒီးလၢခံန့ၣ် ယလဲၤဘါန့ၢ်အီၤယွၤ ယလဲၤဒုးအီန့ၢ်အီၤကသံၣ်, တၢ်လၢပလဲၤအိၣ်လၢတၢ်မၢလီၢ်န့ၣ် ပဘၣ်မၤတၢ်အစိာ်လီၤ. နဘၣ်သ့တၢ်ခဲလၢာ်, နဘၣ်သ့ကသံၣ်ဒီတၢ်လၢနဘၣ်သ့ နဘၣ်သ့တၢ်ကိးမံၤကိးစ့, မ်တခါလၢ အန့ၣ်မ့ၢ် ပဘၣ်ခူၣ်လီၤ တုၤဒၣ်လဲာ် ပဘၣ်ခူၣ်လီၤတၢ်, ဒီးယလဲၤအိၣ်လၢတၢ်မၢလီၢ်န့ၣ် အန့ၣ်န့ၣ် တၢ်ကီတၢ်ခဲဘၣ်ယၤတခါန့ၣ် ယဃ့ဘါထုကဖၣ်ကစၢ်ယွၤဒ်လဲၣ်န့ၣ် ကစၢ်ယွၤဧၢလိာ်, တဘၣ်ဒုးသံပှၤညီတဂ့ၤ, တဘၣ်ဒုးသံအီၤတဂ့ၤ, မ့ၢ်သံန့ၣ် ယလဲၤခူၣ်လီၤ ယပျံၤတၢ်သံ, ယပျံၤတၢ်သံအဃိသတး ယလဲၤခူၣ်လီၤတၢ်တဘူၣ်ဘၣ် ယပျံၤတၢ်, ယလဲၤအိၣ်သၢနံၤန့ၣ် ပှၤသံအီၤတဂၤလီၤဘၣ်လီၤ. သံတဂၤဒီး ယမၤတဘၣ်ဒီး ယဘၣ်လဲၤခူၣ်လီၤလီၤ. ဘၣ်မၤအီၤဒ်သိးပှၤမၤအသိးဘၣ်နီၤ, ဒီးပလဲၤခူၣ်လီၤလီၤနီၤ. ဘၣ်ဆၣ်ပသ့ၣ်ညါလၢတၢ်ခဲလၢာ်န့ၣ်မ့ၢ်နီၤ ကစၢ်ယွၤန့ၣ် သူပှၤ, ကစၢ်ယွၤန့ၣ် အဲၣ်ဒိးမၢ ပဖံးပမၤအတၢ်ဖံးတၢ်မၤ တၢ်လၢပမၤအီၤသ့သ့ၣ်တဖၣ်နီၤ ယအဲၣ်ဒိးတဲဒ်န့ၣ်မ့ၢ်နီၤ. ဒီး ပှၤတဂၤန့ၣ် အဝဲအဖိအိၣ်တဆူၣ်ဒီးလၢခံန့ၣ် အဖိန့ၣ်ဘျါက့ၤဝဲဒၣ်လၢ ဒုးအီကသံၣ်ကသီ, ဒီးပဘူၣ်ထီၣ်ဘါယွၤ, ယတဲအီၤ နလဲၤဒုးအီၣ်ဆီ နတၢ်ဘျါတဘျါဘၣ်, နတၢ်လဲၤဒုးအီၣ်သီတဘ့ၣ်ဧါ, ဟ့ တလဲၤဒုးအီၣ်လၢၤဘၣ်. ယတဲနီၤဆီန့ၣ် နမ့ၢ်ဒုးအီၣ်ယၤန့ၣ် ယအီၣ်ဘၣ်ဘၢဘၢဆၢဆၢဒံး, နကလဲၤဒုးအီၣ်ပစၢ်ဟီၣ်ခိၣ်, ယမၤအီၤဒ်န့ၣ်, ဒီးအဝဲတတဲယၤနီတမံၤဘၣ် နံၤဝဲဒၣ်. အဃိသတး တဘျီဘျီန့ၣ်မ့ၢ် ပတၢ်စူၢ်တၢ်နာ်န့ၣ် အဲၣ်ဒိးက့ၤဆူတၢ်လီၢ်ခံ, ပတၢ်တလဲၤလၢအမဲာ်ညါပံၤ ပတၢ်က့ၤဆူအလီၢ်ခံ, အဝဲန့ၣ်မ့ၢ်တၢ်လၢအမၤအသးလၢပဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အကိးညါပူၤ, အဃိသတးန့ၣ် ပကြၢးပာ်သူၣ်ပာ်သး, ဒီးပကထံၣ်ဘၣ်လၢလံာ်စီဆှံအပူၤ ပှၤလၢအကဲန့ၢ်ပခိၣ်လၢဒိဂ့ၤတဲာ်ဘၣ်သ့ၣ်တဖၣ်နီၤ, လၢအမ့ၢ်ဝဲဒၣ်စီၤဒၤနံးယ့လး, စီၤၡၤဒြး, စီၤမ့ၡး, စီၤအဘ့းဒၤနကိးသ့ၣ်တဖၣ်, စီၤယိၤဘးသ့ၣ်တဖၣ်, စီၤအၤဘြၤဟၣ်သ့ၣ်တဖၣ်, ပှၤသ့ၣ်တဖၣ်န့ၣ် မ့ၢ်ပှၤလၢအတူၢ်လိာ်တၢ်နာ်ယိာ်ယိာ်လၢကစၢ်ယွၤအပူၤ, ပှၤသ့ၣ်တဖၣ်ဒုးကနၣ်လီၤ, လဲၤယွ့စ့ၢ်လီၤ, အဂ့ၤကတၢၢ်လီၤ. အဝဲသ့ၣ်တဖၣ်န့ၣ် တၢ်နာ်တဖၣ်ဒုးဂၢၢ်ကျၢၤနီၢ်ကီၢ်လီၤ. တၢ်ဟဲဘၣ်အီၤဒ်လဲၣ်ဒ်လဲၣ်ဘၣ်ဆၣ် တကဒံကဒါနီတစဲးဘၣ်လၢကစၢ်ယွၤအပူၤ, စီၤအၤဘြၤဟၣ် ကစၢ်ယွၤမၤကွၢ်အီၤ, ဖိခွါဖိထဲတဂၤမၢလုၢ်ထီၣ် လဲၤလုၢ်ထီၣ်လီၤ, လၢတၢ်နာ်, ကစၢ်ယွၤပိာ်အခံ, ကစၢ်ယွၤကွၢ်ထွဲအီၤ, ပှၤတဂၤန့ၣ် မၤဝဲမ့ၢ်တမၤလဲၣ်, ကလုၢ်ထီၣ်အဖိမ့ၢ်တလုၢ်ထီၣ်လဲၣ်, ကစၢ်ယွၤကွၢ်အီၤတုၤလၢအကတၢၢ်, ပှၤတဂၤဒုးမၤနီၢ်ကီၢ်လီၤ, ဟံးထီၣ်ဃဲၣ်ကကျီအဖိနီၢ်ကီၢ်လီၤ. ဖဲန့ၣ်ကစၢ်ယွၤတဲအီၤ, အကလူးဖီတဲအီၤလီၤနီၤ, မၤသံဖိသၣ်တဂ့ၤ, လၢတၢ်ခဲကျါန့ၣ် သိဖိအကတဲာ်ကတီၤအသး, ပကထံၣ်ဘၣ်ပှၤသ့ၣ်တဖၣ်အိၣ်ဒီးတၢ်နာ်လၢအဂၢၢ်အကျၢၤဒိၣ်မးနီၤ. ဒီးဘၣ်မနုၤအဃိသတးလဲၣ်န့ၣ်နီၤ, ဒ်သိးယတဲမုၢ်ကၢၢ်လီၤ, ဒီးပှၤအဂၤတဂၤလၢပထံၣ်ဘၣ်ဝဲဒၣ် လၢလံာ်စီဆှံပူၤန့ၣ် မိၢ်နီၢ်ဃၤနၤ မ့ၢ်ဂ့ၤ, အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, မိၢ်နီၢ်အူနံက့ၤ, ဖံနီၢ်လိအ့ၣ်သ့ၣ်တဖၣ်, မ့ၢ်ပှၤလၢအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤတုၤဒၣ်လဲာ်, ဟ့ၣ်ခီဝဲဆူအဖိ, အဖိခွါစီၤတံၤမသ့း, ကဲထီၣ်ပှၤလုၢ်ဒိၣ်ပှ့ၤဒိၣ် အိၣ်ဒီးတၢ်စူၢ်ယွၤနာ်ယွၤဂၢၢ်ဂၢၢ်ကျၢၤကျၢၤ, မိၢ်နီၢ်ယိကဘ့ၣ်, ပှၤသ့ၣ်တဖၣ်အံၤ မ့ၢ်ပှၤလၢအဟံးဃာ်တၢ်စူၢ်တၢ်နာ်အဂၢၢ်အကျၢၤအဃိသတး, လီၤစၢၤတုၤလၢအဖိစီၤမိၤၡ့ ဒုးဒိၣ်ထီၣ်ဝဲလၢတၢ်စူၢ်တၢ်နာ်အပူၤ, စီၤမိၤၡ့လဲၤဒိၣ်ထီၣ်လၢပှၤအနီပူၤဘၣ်ဆၣ်, အသးတကဒံကဒါလၢအတၢ်စူၢ်တၢ်နာ်အဃိဘၣ်, အဝဲနာ်ဒၣ်အကစၢ်ယွၤလီၤ. ဒီးဒ်အမိၢ်သိၣ်လိအသိးန့ၣ် အဝဲဟံးဃာ်ဝဲကျၢၤကျၢၤလီၤ. အဃိသတးတနံၤညါအံၤ ပကဘၣ်မ့ၢ်ပှၤလၢအပၢဃာ်က့ၤပတၢ်စူၢ်ယွၤနာ်ယွၤလၢအဂၢၢ်ဝဲကျၢၤဝဲ, ဘၣ်မနုၤအဃိသတးလၢယတဲလဲၣ်န့ၣ် မ့ၢ်လၢ ပတၢ်စူၢ်ယွၤနာ်ယွၤန့ၣ် တဂၢၢ်တကျၢၤဘၣ်, ကဒံကဒါဒံးဝဲ ကဒံကဒါဒံးဝဲ ဆိုတာ ကဒံကဒါသီသီဖိလီၤ. သီသီဖိဖဲမဟါက တၢ်ကဲထီၣ်အသးလီၤ. တၢ်ကဲထီၣ်အသးသတူၢ်ကလာ်လၢ သုးမီၤစိရိၤသ့ၣ်တဖၣ် ကထူၣ်ကထီ တၢ်ဒ်အံၤဒ်န့ၣ်ဆၢကတီၢ် ပအိၣ်ဒီးတၢ်ကဒံကဒါလီၤ. ဘါယွၤဒုးဘါယွၤဆူၣ်နီၢ်ကီၢ်လီၤ. ယဘါယွၤဆူၣ်သ့လီၤ, ယဘါနီၢ်ကီၢ်ယွၤ, ဘၣ်ဆၣ်ယပျံၤပသ့တၢ်တခါန့ၣ် ပျံၤနီၢ်ကီၢ်လီၤ. သးတခါန့ၣ် ဒ့ဒီလီၤ. ဒီးလီၢ်ခံမး ယဘၣ်ဃ့က့ၤတၢ်ဂံၢ်တၢ်ဘါလၢကစၢ်ယွၤ ဟ့ၣ်ယၤတၢ်သူၣ်ပျံၤသးဖုးလၢၤတဂ့ၤ. ဖဲန့ၣ်ဘၣ်တုၤခဲအံၤဒ်ယတပျံၤတၢ်လၢၤဘၣ်. ဒီးပှၤတဲလၢမ့ၢ် ကဘီယူၤကခးလီၤတၢ် ကျိချံမျိာ်သၣ်ကဟဲလီၤဧါ, ယတဲကစၢ်ယွၤဧၢ, ယတၢ်ပူၤတအိၣ်ဘၣ်, ယတခူၣ်တၢ်ပူၤဘၣ်. ပအိၣ်လၢကၠီၣ်တွ့တဘ့ၣ် ပအိၣ်လၢထံတဘ့ၣ်ကီၢ်တဘ့ၣ်အပူၤန့ၣ် ပကစၢၢ်တအိၣ်နီတဖျၢၣ်လၢပကဒီသဒၢပသးဘၣ်. ထံကျိလၢတအိၣ်နီတဘိဘၣ်. တၢ်မနုၤမးတအိၣ်ဘၣ်လီၤ. ပကဃ့ၢ်ဒၣ်ဆူနဒံဆ့ကဒုဖီလာ်လီၤ. နမ့ၢ်ဒီသဒၢပှၤဒီးဒီလီၤ. နမ့ၢ်တဒီဒီးပမၤတဘၣ်ဘၣ်, ပဃ့ၢ်တဘၣ်နီၢ်ကီၢ်ဘၣ်လီၤ. ယဘါထုကဖၣ်ဒ်န့ၣ်လီၤ. ဒီးယမံယမုာ်မုာ်ကိးမုၢ်နၤလီၤ. ဖုသံနီၣ်ဒီးတၢ်တသီၣ်အီၤနီတနၤဘၣ်နီၤ. ကစၢ်ယွၤအဘျုးအဖှိၣ်လီၤ. ဒီးတၢ်မ့ၢ်သီၣ်န့ၣ် ပမၤတဘၣ်ဘၣ်နီၤ. အဝဲသ့ၣ်ပအိၣ်ဒီးပတဲသကိးလိာ်ပသးလၢတၢ်ဂ့ၢ်သ့ၣ်တဖၣ်အံၤ, ဒီးယတဲပကအးလီၤလၢကစၢ်ယွၤ, ကစၢ်ယွၤမၤသ့နီၤ. အဃိသတးန့ၣ် တၢ်တၢတခါလၢယအဲၣ်ဒိးတဲန့ၣ်မ့ၢ်ဒၣ် ပကဘၣ်ပၢၤဃာ်က့ၤ ပတၢ်စူၢ်ယွၤနာ်ယွၤဂၢၢ်ဂၢၢ်ကျၢၤကျၢၤတက့ၢ်နီၤ. ပသုတကဒံကဒါလၢပတၢ်နာ်ယွၤအဖီခိၣ်တဂ့ၤ. ဒီးတၢ်ခံခါတခါလၢယထံၣ်န့ၢ်တၢ်မၤလိန့ၣ် ကစၢ်ယွၤအဲၣ်ဒိးဝဲဒၣ်လၢပကဘၣ်မၤအါထီၣ်တၢ်, ပကဘၣ်အိၣ်မူသၣ်ထီၣ် အါထီၣ်, သုတမ့ၢ်လၢသုတသၣ်တဖီတဂ့ၤ, ပမ့ၢ်တသၣ်တဖီဒီး တၢ်ကကူၣ်ကွံာ်ပှၤလီၤ, တၢ်ကကူၣ်ကွံာ်ပှၤလီၤ. အဃိသတးန့ၣ် ပကသ့ၣ်ညါလီၤပသး လၢပကဘၣ်မ့ၢ်ပှၤလၢ ကစၢ်ခရံာ်အဲၣ်ဒိးဝဲဒၣ်လၢ ပကဘၣ်မ့ၢ်ပှၤလၢအသၣ်ထီၣ်အါထီၣ်နီၤ. တၢ်တၢတခါန့ၣ် ပကအါထီၣ်လၢတၢ်ရ့ဒီးကစၢ်ယွၤ, ပကအါထီၣ်လၢတၢ်ရ့ဒီးကစၢ်ယွၤ, ပရ့ဒီးကစၢ်ယွၤဒ်ပသ့ၣ်ညါ, ဘၣ်ဆၣ်တဘျီဘျီပမ့ၢ်ပှၤဂံၢ်စၢ်ဘါစၢ်ဒီး ပတၢ်ရ့ဒီးကစၢ်ယွၤကဆံးဝဲစှၤဝဲကအိၣ်, ဘၣ်ဆၣ်ပကအါထီၣ်လၢတၢ်ရ့ဒီးယွၤ ဒီးပကပာ်သူၣ်ပာ်သး, ဒီးခံခါတခါ ပကအါထီၣ်က့ၤလၢတၢ်ဖးယွၤအကလုၢ်ကထါ, တၢ်လၢလံာ်စီဆှံတဘ့ၣ်န့ၣ် ပှၤတနီၤနီၤပာ်ဝဲဒၣ်လၢဘၣ်မ့ၢ်တိၣ်, တဲပမံတန့ၢ်ဘၣ်, ဒီးမ့ၢ်စဲဃဲၤလီၤလၢညါခါန့ၣ်, ယမ့ၢ်ဖးလံာ်စီဆှံန့ၣ် ယမံခ့လဲၤလိၤလီၤ. ယမ့ၢ်ဖးလံာ်စီဆှံန့ၣ် ယမံလံ, ယမံမ့ၢ်တန့ၢ် ယတဲ, ဘၣ်ဖးမံသးလၢလံာ်စီဆှံဧါ, တၢ်ကဲထီၣ်လၢဘၣ်မ့ၢ်တိၣ်အီၤ, တမ့ၢ်အီၤ, ဘၣ်သုတမ့ၢ်အီၤဒ်န့ၣ်တဂ့ၤဘၣ်နီၤ. လံာ်စီဆှံန့ၣ်မ့ၢ်ယွၤအကလုၢ်ကထါလၢကတိၤတၢ်ဒီးပှၤ ဒုးကူၣ်သ့ပှၤ, အဃိသတးန့ၣ် ပကမၤအါထီၣ်က့ၤပတၢ်ဖးယွၤအကလုၢ်ကထါ, ယသ့ၣ်နီၣ်လၢယဖိမုၣ် ခဲအံၤန့ၣ် ပကၠိတအိၣ်ဘၣ်မ့ၢ်နီၤ, ကၠိတအိၣ်ဘၣ်ဆိဒီးတထီၣ်ဘၣ်ကၠိဘၣ်, တထီၣ်ဘၣ်ကၠိဘၣ်, အတၢ်ဖံးတအိၣ် အတၢ်မၤတအိၣ်ဘၣ်. အဘီန့ၣ် ယဘၣ်တဲအီၤ ဖးလံာ်စီဆှံ နတၢ်မၤတအိၣ်ဘၣ် ဖးလံာ်စီဆှံ, ဒီးအဝဲဖးဝဲကိးနံၤဒဲးအီၤလီၤ. အဝဲဒီပုၢ်ဝဲၢ်ခံဂၤန့ၣ် ယဖိမုၣ်အဒိၣ်န့ၣ် အဝဲဖးဝဲဒၣ်လံာ်စီဆှံဝးဝဲဒၣ်အသီန့ၣ်တကတြူၢ်, ဘီဒ်န့ၣ် အတၢ်အိၣ်တ့ၢ်လၢအလီၢ်လံၤ ယတဲဖိမုၣ် နတၢ်မ့ၢ်ဝးဒီတဘ့ၣ်န့ၣ် ပှၤဟ့ၣ်ဆူၣ်လီၤ. အဝဲတဲအံၤမ့ၢ်န့ၣ် ယကဖး, ယကဖးဒီး အဝဲဖးဝဲ ကိးနံၤဒဲး, ဒီးမ့မ့ၢ်အပုၢ်ဒ့မုၣ်ဧါန့ၣ် ဖးဝဲဒၣ် ဆူန့ၣ် ဆူကတိၤဒိအီၤန့ၣ် က့ၤဆူအလီၢ်ခံဝံၤဒီး က့ၤဆူန့ၣ်, ဒီးအတနံၤန့ၣ် အဝဲဖးလံာ်စီဆှံတၢ်မိၣ်နံၤယသး, အဝဲဖးဝဲဒၣ်လံာ်စီဆှံ 12 နၣ်ရံၣ်န့ၣ် ကိးနံၤဒဲး ဒီးဘါထုကဖၣ်ဝဲ, ဒီးဖးဝဲဒၣ်, ဖးဖးဖးလၢလီၢ်မံခိၣ်တၢ်န့ၣ် မ့ၢ်လီၤဘှံးလီၤတီၤညါ တသ့ၣ်ညါဧၢ, မံဘၣ်အသးဒ်ပဲလဲလါ အလံာ်စီဆှံန့ၣ် အိၣ်လၢဖဲတခီ, အဘီပဲာ်တဘိအိၣ်လၢဖဲတခီ, ဖးဝဲန့ၣ်မးနီၢ်ဃာ်ဝဲန့ၣ်, ဒီးယက့ၤကွၢ်မံဝဲ ယတဲဖိမုၣ် မံဂဲၤဆၢထၢၣ် ယတဲဖိမုၣ်, နဖးဖးလံာ်စီဆှံနတၢ်လဲၤတုၤဖဲလဲၣ် နဖးတုၤလၢဖဲလဲၣ်, ယဖးတုၤလၢစံၣ်ညီၣ်ကွီၢ်, အံၤမ့ၢ်နစံၣ်ညီၣ်စံၣ်ညီၣ်တၢ်ဝဲ နမံဘၣ်လိာ်နသး, အ့ဘီနီၤ တဘျီဘျီလံာ်စီဆှံန့ၣ် ပဖးအီၤဒီးကဲထီၣ်အသးဒ်န့ၣ်ဝဲဒီး ပတၢ်လဲၤတုၤဖဲလဲၣ်ဒ်ပတီၢ်တဘၣ် အဃိသတးန့ၣ် ပကမၤအါထီၣ်တၢ်ဖးယွၤအကလုၢ်ကထါဒ်သိးကနဲၣ်ပကျဲဘၣ်နီၤ, ဒီးတၢ်ဂၤတခါန့ၣ် ပကမၤအါထီၣ်က့ၤ, ပကမၤအါထီၣ်ဝဲဒၣ်, ပကသၣ်ထီၣ်ခီဖျိလၢတၢ်မၤဂ့ၤတၢ်, ပကသၣ်ထီၣ်အါထီၣ်ခီဖျိလၢတၢ်မၤဂ့ၤတၢ်, တၢ်လၢတၢ်မၤဂ့ၤတၢ်, တနံၤညါအံၤဒုးတၢ်မၤဂ့ၤတၢ်တုၤအိၣ်ပှၤနီၢ်ကီၢ်လီၤ. ထံကီၢ်တၢ်အိၣ်သး, တၢ်ဆၢကတီၢ်တၢ်အိၣ်သး, တၢ်ဆူးတၢ်ဆါအဖီခိၣ်, တၢ်မၤဂ့ၤတၢ်တုၤအိၣ်ပှၤအနီၢ်ကီၢ်လီၤ. မူဒါအိၣ်လၢနၤဒီးယၤပစုပူၤလီၤ. ပမ့ၢ်မၤဒီးမ့ၢ်ဒၣ်ပဂီၢ်လီၤ. ပမ့ၢ်တမၤစ့ၢ်ကီးပဂီၢ်လီၤ. အဃိသတးန့ၣ် မ့ၢ်တၢ်ဆိၣ်ဂ့ၤလီၤ. ပကထံၣ်ဘၣ်လၢလံာ်စီဆှံပူၤဒုး, မိၢ်နီၢ်တဘံၣ်သးနီၢ်ဒိးကါဒုး, အဝဲတၢ်တအိၣ်ဒီးနီတမံၤအီၤဘၣ်, အိၣ်ဒီးထးဖိလုၢ်ဖိ, ဘၣ်ဆၣ် အဝဲမ့ၢ်ပှၤလၢဟ့ၣ်လီၤအသး, ဒီးကျဲးစၢးမၤဂ့ၤတၢ်သပှၢ်ပှၢ်လီၤ. ဆးန့ၢ်ဝဲဒၣ်ပှၤဆ့ကူဆ့ကၤဖိသ့ၣ်တဖၣ်, ကဲထီၣ်မးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, အဝဲမ့ၢ်တၢ်အဒိဖိလၢပကြၢးဟံးန့ၢ်တၢ်မၤလိလီၤ. ဒီးၡၤမရံဖိလၢအဂ့ၤတဂၤစ့ၢ်ကီး, မ့ၢ်ပှၤလၢသူၣ်အိၣ်သးအိၣ် ဟ့ၣ်တၢ်ဆၢကတီၢ်, ဒီးမၤဂ့ၤတၢ်, အဝဲအံၤမ့ၢ်တၢ်လၢ ကဲထီၣ်တၢ်မၤလိလၢပဂီၢ်လၢမုၢ်မဆါတနံၤညါအံၤ, ဒီးတၢ်ဂၤတခါန့ၣ် ပကသၣ်ထီၣ်အါထီၣ်ခီဖျိလၢတၢ်ထုကဖၣ်, ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲဒၣ်ဒုး ပာ်ဒိၣ်တၢ်ထုကဖၣ်လီၤ. အဃိသတးန့ၣ် ပကဘၣ်လူၤပိာ်ထွဲအဝဲ, ဒီးပကဘၣ်ကွၢ်လိအဝဲဒၣ်န့ၣ်လီၤ. ပကဘၣ်ပာ်ဒိၣ်စ့ၢ်ကီး တၢ်ထုကဖၣ်လၢပတၢ်အိၣ်မူပူၤလီၤ. တၢ်ထုကဖၣ်န့ၣ် မ့ၢ်ပတၢ်သးထီၣ်သးလီၤအကလုာ်ကလုာ်ဒီးမ့ၢ်တၢ်လၢအဒုးမူပှၤလီၤ. ဒီးတၢ်ဂၤတခါန့ၣ် ပကသၣ်ထီၣ်အါထီၣ်လၢတၢ်စံးဘျုးက့ၤယွၤ တၢ်စံးဘျုးကစၢ်ယွၤတခါဒုး, မုာ်ဂ့ၤဖှီၣ်ဂ့ၤ 1 သ့းစၤလနံ 5 န့ၣ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်, လၢတၢ်ခဲလၢာ်စိၤဒၣ် မုာ်ဂ့ၤဖှီၣ်ဂ့ၤ, ပကဘၣ်စံးဘျုးစံးထီၣ်ပတြၢၤကစၢ်ယွၤလီၤ. တၢ်စံးဘျုးစံးထီၣ်ပတြၢၤကစၢ်ယွၤန့ၣ် မ့ၢ်ဝဲဒၣ်ပှၤခရံာ်ဖိ အတၢ် ပာ်ဖျါထီၣ်က့ၤ အတၢ်အဲၣ်တၢ်သးအိၣ်လၢယွၤအဖီခိၣ်, ဒီးအတၢ်သကဲးပဝးလၢအဂ့ၤတခါဘၣ်နီၤ. စီၤပီလူးစီၤစံလၤ စံးဘျုးစံးထီၣ်ပတြၢၤကစၢ်ယွၤ ထီဘိတဘိယူၢ်ဃီ လၢအတၢ်အိၣ်မူပူၤနီၤ. ဒီးတၢ်လၢပကဘၣ် မၤအါထီၣ် ဒီးပကဘၣ်သၣ်ထီၣ် အါထီၣ် ပကဘၣ်သၣ်ထီၣ်အသီတခါန့ၣ် မ့ၢ်ဝဲဒၣ် တၢ်ဟ့ၣ်မၤဘူၣ်မၤတီၢ်, တၢ်ဟ့ၣ်မၤဘူၣ်မၤတီၢ်, ပှၤတနီၤနီၤဒုး မၤဘူၣ်တ့ၢ်လံတၢ်အါကံလံ, ဒီးဘၣ်ဆၣ်ယဆိကမိၣ်ပှၤတနီၤနီၤဒုးကအိၣ်ဒံးဝဲဒၣ်လၢ တသ့ၣ်နီၣ်မၤဘူၣ်တၢ်န့ၣ် ယဆိကမိၣ်ကအိၣ်ဒံးအီၤတနီၤ, ဒ်လဲၣ်ဂ့ၤဒ်လဲၣ်ဂ့ၤမ့ၢ်နီၤ မ့ၢ်ဒၣ်ပဒုးသ့ၣ်နီၣ်ထီၣ်က့ၤလိာ်ပသးလီၤ. ပကသၣ်ထီၣ်လၢတၢ်အါထီၣ်လၢတၢ်ဟ့ၣ်မၤဘူၣ်မၤတီၢ်တၢ်, ဝံဃးကဲအဆၢဒိၣ် 2 အဆၢဖိ 8 န့ၣ်, ကျိၣ်စ့အိၣ်န့ၣ်မ့ၢ်ယတၢ်, ဒီးထူအိၣ်လွဲအိၣ်န့ၣ်မ့ၢ်ယတၢ်, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်. ဝံဃးကဲ အဝဲအံၤနီၤ ကစၢ်ယွၤတဲဝဲဒၣ်လၢ ကျိၣ်စ့အိၣ်ထူအိၣ်လွဲအိၣ်တၢ်သ့ၣ်တဖၣ်ခဲလၢာ်န့ၣ် မ့ၢ်ဒၣ်ကစၢ်ယွၤအတၢ်လီၤ, တမ့ၢ်ပတၢ်ဘၣ်. ဘၣ်သ့ၣ်သ့ၣ်တဘျီဘျီပကဆိကမိၣ်တၢ်လၢအအိၣ်ဒီးပှၤန့ၣ်မ့ၢ်ပတၢ်, အန့ၣ်တမ့ၢ်ပတၢ်ဘၣ်နီၤ. တၢ်လၢအအိၣ်ဒီးပှၤခဲလၢာ်န့ၣ် မ့ၢ်ဒၣ်ကစၢ်ယွၤအတၢ်လီၤ. ပဝဲန့ၣ်ပမ့ၢ်ဒၣ်ပှၤပၢၤကစၢ်ယွၤအတၢ်လီၤန့ၣ် ပဘၣ်သ့ၣ်ညါလီၤပသးလီၤ. ဝံဃးကဲတဲဘၣ်ပှၤအသိး ယွၤစံးဝဲဒၣ် ကျိၣ်စ့အိၣ်ထူအိၣ်လွဲန့ၣ် မ့ၢ်အတၢ်လီၤန့ၣ် ပစံးသကိးလၢပတၢ်တသ့လ့ၤတက့ၤဘၣ်. ပစံးသကိးလၢပတၢ်တသ့လ့ၤတက့ၤဘၣ်. ပှၤတနီၤနီၤ ပမ့ၢ်ဃ့အီၤတၢ်မၤဘူၣ်ဂ့ၤ တခါဂ့ၤတခါဂ့ၤန့ၣ် အဝဲသ့ၣ်တဖၣ် ကအုကစွါန့ၢ်ပှၤအိၣ်, တနီၤနီၤလီၤနီၤ တမ့ၢ်ခဲလၢာ်ဘၣ်, ကအုကစွါန့ၢ်ပှၤအိၣ်, ဒီးတဲဝဲဒၣ်ဒ်လဲၣ်, ပတိၢ်တအိၣ်စ့တအိၣ်ဘၣ်, ဘၣ်တၢ်မၤဘူၣ်ဆၢအကျဲအါပသ့အီၤ, ဒီးတဲတၢ်ဟဲထီၣ်အကလုာ်ကလုာ်လီၤ မ့ၢ်စဲဃဲၤလီၤ. တဘျီဘျီဒုး ပမ့ၢ်ပှၤဟီၣ်ခိၣ်ဖိဒီး ပတိၢ်ပစ့ကပျၢ်ကအိၣ်အီၤလီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပမ့ၢ်သ့ၣ်ညါလၢကျိၣ်စ့န့ၣ် မ့ၢ်ကစၢ်ယွၤအတၢ်လီၤ. ပဝဲန့ၣ်ပမ့ၢ်ပှၤပၢၤဒၣ်ကစၢ်ယွၤအကျိၣ်အစ့လီၤန့ၣ် ပမ့ၢ်သ့ၣ်ညါဒ်န့ၣ်န့ၣ် ပဟ့ၣ်တၢ်ကဲ, ပဟ့ၣ်တၢ်ကဲ, ပသးတဃၢဘၣ်ဘၣ်နီၤ. ဒီးယသ့ၣ်နီၣ်လၢ တၢ်အိၣ်ဖှိၣ်ဖိလၢပလဲၤမၤ ယလဲၤမၤတၢ်အခါန့ၣ် အဝဲသ့ၣ်တဖၣ်မ့ၢ်ပှၤစူၢ်က့ၤနာ်က့ၤတၢ်သီဒီး ပတဲလၢအသီဘၣ်နီၤ, ဒီးယံာ်ထီၣ်အိၣ် 2 နံၣ် 3 နံၣ်လီၤ. ဒီးအဝဲသ့ၣ်တဖၣ်န့ၣ် ပထၢအီၤတၢ်မၤဘူၣ်န့ၣ် တနံၣ်တဘျီလီၤ. တဘျီစိၤဒၣ်လၢပမၤခရံာ်အိၣ်ဖျဲၣ်တဘျီလီၤ ပထၢအီၤဆီပှ့ၤဧါ ထီညၣ်ပှ့ၤ, ဒီးတနီၤန့ၣ် အဝဲတဲဝဲဒ်လဲၣ် ဒီး ပှၤခရံာ်ဖိ ပှၤတကျါန့ၣ် ထၢတၢ်မၤဘူၣ်ဆူၣ်ဆူၣ်အီၤ, ယမ့ၢ်သ့ၣ်ညါန့ၣ်မး ယတကဲထီၣ်ခရံာ်ဖိဘၣ်ဒီး ယတစူၢ်က့ၤနာ်က့ၤကစၢ်ယွၤဘၣ်. တၢ်အံၤတၢ်နာ်အီၤလီၤနီၤ. မ့ၢ်လၢအဝဲသ့ၣ်တသ့ၣ်ညါဝဲအဃိဒီးတဲဘၣ်ဝဲကလီၤ ဘၣ်ဆၣ်ပနၢ်ပၢၢ်အီၤဘၣ်နီၤ. လီၢ်ခံဒီးပဘၣ်ဒုးနၢ်ပၢၢ်က့ၤအီၤကယီကယီ, တၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်တမ့ၢ်ထဲလၢ ပှၤကဲထီၣ်ခရံာ်ဖိသီသီအကျါဘၣ်, ပှၤလၢအစူၢ်က့ၤနာ်က့ၤကစၢ်ယွၤယံာ်တ့ၢ်လံဒီးမး တနီၤနီၤန့ၣ် အသးတပၢၢ်ထီၣ်ဒ်အိၣ်စ့ၢ်ကီးအိၣ်ဒံးဝဲဒၣ်. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပမ့ၢ်သ့ၣ်ညါလၢ တၢ်စုလီၢ်ခီၣ်ခိၣ်လၢအိၣ်ဒီးပှၤ, ကျိၣ်စ့လၢအိၣ်ဒီးပှၤန့ၣ် မ့ၢ်ဒၣ်ကစၢ်ယွၤအတၢ်လီၤန့ၣ် ပဟ့ၣ်တၢ်မုာ်, ပဟ့ၣ်တၢ်ညီ, ပဟ့ၣ်ဝဲဒၣ်လၢတၢ်သူၣ်ခုသးခုအပူၤန့ၣ်လီၤ. ခီဖျိလၢ တၢ်ဟ့ၣ်တၢ်မၤဘူၣ်မၤတီၢ်အံၤအဃိန့ၣ် မ့ၢ်ပမၤသကိးတၢ်ဒီးကစၢ်ယွၤန့ၣ်လီၤ. မ့ၢ်ပမၤသကိးတၢ်ဒီးကစၢ်ယွၤန့ၣ်လီၤ. ဒီးပမ့ၢ်မၤအါထီၣ်တၢ်တမံၤဒီး ကစၢ်ယွၤန့ၣ် ကသးခုဘၣ်လၢပဃိနီၤ, ဒီးကစံးပှၤလီၤ ကုၢ်လၢအဂ့ၤ, ဒီးအကလုၢ်တီဧၢ, လဲၤနုာ်ဆူနတၢ်သးခုအပူၤနီၤ. ဒီးပကထံၣ်ဘၣ်လၢကျိၣ်စ့ တၢ်လၢအိၣ်ဒီးပှၤန့ၣ်မ့ၢ်ဒၣ်ကစၢ်ယွၤအတၢ်, ဒီးပမ့ၢ်ပှၤပၢၤယွၤအတၢ်န့ၣ် ပကပာ်သူၣ်ပာ်သးနီၤ. ပှၤတနီၤနီၤန့ၣ် ယထံၣ်ဘၣ်လၢတၢ်လီၢ်တနီၤနီၤမ့ၢ်နီၤ, တၢ်လီၢ်တနီၤနီၤန့ၣ် တၢ်ဖံးတၢ်မၤဂ့ၤဘၣ်, တၢ်ဖံးတၢ်မၤဂ့ၤဒီးကျိၣ်စ့န့ၢ်ဂ့ၤမ့ၢ်နီၤ, ကျိၣ်စ့န့ၢ်ဂ့ၤ, ဒီးဖဲန့ၣ်န့ၣ် ယနၢ်ဟူဘၣ်လၢတၢ်လီၢ်တတီၤ ကျိၣ်စ့န့ၢ်အါကံလီၤ, ဒီးဖဲန့ၣ်န့ၣ် ပှၤသူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီးအိၣ်အါကံလီၤ, အဝဲသ့ၣ်တဖၣ်မၤန့ၢ်ဝဲဒၣ်ကျိၣ်စ့အါကံဒီး အဝဲသ့ၣ်တဖၣ်တုၤဒၣ်လဲာ်အကျိၣ်စ့န့ၢ်အါဒီး ပတဲဒ်လဲၣ် ကမ့ၢ်သူဝဲဒၣ်တၢ်လီၢ်တၢ်ကျဲတအိၣ်လၢၤဘၣ်သၢ, အခီပညီနတိၢ်တုၤနတိၢ်ပီတဘီန့ၣ် ကွၢ်ဖဲန့ၣ်ဒီးသူလီၤ, နစဲးကဲးနသူလီၤ, သူဝဲဒၣ်တၢ်လီၢ်တအိၣ်လၢၤဘၣ်ဒီး အဝဲသ့ၣ်တဖၣ်သူကမၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်အကျဲ, ဒီးအကျိၣ်စ့န့ၣ် အဝဲသ့ၣ်လဲၤသူဝဲဒၣ်ဆူ တၢ်မုာ်ဖံးမုာ်ညၣ် ဒ်န့ၣ်ဘီ, လဲၤသူဝဲဒၣ်ဆူတၢ်တၤကျိၣ်တၢ်စ့ဘီ အတၢ်ကဲထီၣ်က့ၤပှၤဟးဂီၤဖိမ့ၢ်နီၤ. အဃိသတးကျိၣ်စ့ တုၤမ့ၢ်အအါကဲၣ်ဆိး ဒီးပသူအီၤမ့ၢ်တသ့ဘၣ်ဖုးန့ၣ် ကဆှၢပှၤဆူတၢ်ဟးဂီၤလီၤ. ဘၣ်ဆၣ်ဒီး ပမ့ၢ်သ့ၣ်ညါလၢကျိၣ်စ့သ့ၣ်တဖၣ်အံၤန့ၣ် ဟဲဒၣ်လၢကစၢ်ယွၤအအိၣ်လီၤ. ကစၢ်ယွၤဟ့ၣ်ပှၤ, ဒီးပမ့ၢ်ဒၣ်ပှၤပၢၤကစၢ်ယွၤအတၢ်လီၤန့ၣ်ဒီး ပကဟ့ၣ်ဆၢက့ၤဆူကစၢ်ယွၤ, ပှၤလၢအကျိၣ်စ့မ့ၢ်အိၣ်အါအါသ့ၣ်တဖၣ်န့ၣ်နီၤ, ယတဲဒ်ဒီး ယဖိဒိၣ်မုၣ်သ့ၣ်တဖၣ် ဒီးလၢအိၣ်လၢကီၢ်ချၢ တဘျီတခီၣ်န့ၣ် အဝဲသ့ၣ်တဲ အဝဲတဲယၤမ့ၢ်နီၤ, ပတဲနံၤတၢ်မ့ၢ်နီၤ, အဝဲတဲဒၣ် ညါဒါဧၢဒီး ပအိၣ်လၢဖဲအံၤန့ၣ်ဒီး ပလဲၤပှ့ၤအီၣ်ပသ့ထီၣ်န့ၣ်ဒီဒု ပပှ့ၤအီၣ်ပအီၣ် ပအီၣ်မ့ၢ်တလၢာ်န့ၣ် ပလူကွံာ်အီၤ, ယတဲသုအီၣ်တၢ်အီၣ်ဒီးကွၢ်အီၣ်မ့ၢ်နီၤ, အီၣ်ဒီးပာ်တ့ၢ်ဒံးကီမ့ၢ်လိာ်, ဖဲနကလူကွံာ်တၢ်တခါန့ၣ် အဆၢကတီၢ်န့ၣ် သ့ၣ်နီၣ်ထီၣ်က့ၤ ပှၤလၢအတအီၣ်ဘၣ်အိၣ်လၢဖဲအံၤအိၣ်အါကံလီၤ. လၢပအိၣ်ဖဲန့ၣ်အိၣ်အါကံလီၤ. ပဝဲန့ၣ်ပအိၣ်ဖဲန့ၣ်န့ၣ် ပအီၣ်ဘၣ်န့ၣ် ပအီၣ်ဘၣ်ကစီဒီ, ဘၣ်ဆၣ်နာ်က့န့ၣ် ပဘၣ်အီၣ်လၢ စံးမုၢ်စံးကါဘၣ်နီၤ, နကလဲၤမၤဘူၣ်ဘူၣ်ထီၣ်တဒုဒုဝံၤတၢ်လီၤ. အဃိသတးယတဲအီၤ, အဃိသတးန့ၣ် နတိၢ်နစ့မ့ၢ်ပီ မ့ၢ်အိၣ်အါထဲလဲၣ်အါအါဘၣ်ဆၣ်သနာ်က့ဒီး အီၣ်အီလီၤဖဲနအီၣ်လၢာ်အီၤလီၤမ့ၢ်နီၤ, အီၣ်ဒီးမၤဂီၤဒ်န့ၣ်တဂ့ၤနီၤ, အဝဲန့ၣ်န့ၣ် ကဲထီၣ်တၢ်သးတမုာ်လၢပဂီၢ်မး ပအိၣ်လၢကီၢ်ပယီၤတဘ့ၣ်ပူၤစိဒီး ယတဲအဝဲသ့ၣ်ဒ်န့ၣ်, ဒီးပသ့ၣ်ညါဘၣ်လၢ ကျိၣ်စ့န့ၣ်မ့ၢ်ဒၣ် ကစၢ်ယွၤအတၢ် ဒီးပမ့ၢ်ပှၤပၢၤကျိၣ်စ့သ့ၣ်တဖၣ်လီၤန့ၣ် ပကြၢးပာ်သူၣ်ပာ်သးန့ၣ်လီၤ. လူၤကၣ်အဆၢဒိၣ် 6 အဆၢဖိ 38 န့ၣ် အကတၢၢ်ဖိန့ၣ်စံးဝဲဒၣ်, အဂ့ၢ်ဒ်အံၤ, ဒ်သုဃီၣ်ဟ့ၣ်တၢ်အသိးန့ၣ် တၢ်ကဃီၣ်ဟ့ၣ်က့ၤသုလီၤ. အဝဲလံာ်စီဆှံတတီၤအံၤတဲပှၤတၢ်မ့ၢ်တၢ်တီလီၤ. ဒ်ပဃီၣ်ဟ့ၣ်တၢ်အသိး တၢ်ကဃီၣ်ဟ့ၣ်က့ၤပှၤလီၤ. နမ့ၢ်ဟ့ၣ်ထဲထဲအံၤဒီး တၢ်ကဟ့ၣ်က့ၤနၤထဲထဲအံၤလီၤ. နမ့ၢ်ဟ့ၣ်ဖးဒိၣ်ဒိၣ်ဒီး နကန့ၢ်ဘၣ်က့ၤဖးဒိၣ်ဒိၣ်လီၤလၢမူခိၣ်. အဃိသတးန့ၣ် ပကပာ်သူၣ်ပာ်သးလၢမုၢ်တဂီၤညါအံၤန့ၣ် ပမ့ၢ်ဒၣ်ပှၤပၢၤကစၢ်ယွၤအတၢ်လီၤ. ပမ့ၢ်ဒၣ်ပှၤပၢၤတၢ်ဖိသ့ၣ်တဖၣ်လီၤ. ပကမ့ၢ်ပှၤပၢၤတၢ်ဖိလၢအဂ့ၤ, ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အပာ်ဟ့ၣ်အီၤမူဒါ လၢကဘၣ်ဟဲအိၣ်မူလၢဟီၣ်ခိၣ်ချၢဃံ 3 နံၣ်, အဝဲမၤဝဲအမူအဒါလၢလၢပှဲၤပှဲၤ, အဝဲမ့ၢ်ပှၤပၢၤတၢ်လၢအဂ့ၤကတၢၢ်တဂၤ, ဒီးအမံၤန့ၣ် ဒိးဘၣ်တၢ်စံးထီၣ်ပတြၢၤအီၤ, ဒီးအဝဲမၤအမူအဒါလၢပှဲၤန့ၣ်လီၤ. အဃိသတးန့ၣ် ယအဲၣ်ဒိးစံးလၢတဂီၤညါအံၤန့ၣ် ပမ့ၢ်ဒၣ်ယွၤအပှၤပၢၤတၢ်သ့ၣ်တဖၣ်လီၤ. ပမ့ၢ်သကိးပှၤပၢၤတၢ်, ပကမ့ၢ်သကိးပှၤပၢၤတၢ်လၢအဂ့ၤ, ဒီးတၢ်ဒိၣ်ကတၢၢ်န့ၣ် ပကမ့ၢ်ဝဲဒၣ် ပှၤခရံာ်ဖိ ပှၤလၢစူၢ်က့ၤနာ်က့ၤယွၤအသိးန့ၣ် ပကပၢၤဃာ် ပတၢ်စူၢ်ယွၤနာ်ယွၤဂၢၢ်ဂၢၢ်ကျၢၤကျၢၤ, ဒီးပကဘၣ်အိၣ်မူကဲဘျုးကဲဖှိၣ်လၢပှၤလၢပခိၣ်ပဃၢၤ, ဒီးပကသၣ်ထီၣ်အါထီၣ် လၢတၢ်ဖးလံာ်စီဆှံ, တၢ်ရ့ဒီးယွၤတၢ်ထုကဖၣ်, တၢ်မၤဂ့ၤတၢ်, တၢ်ဟ့ၣ်မၤဘူၣ်မၤတီၢ်, တၢ်စံးဘျုးစံးထီၣ်ပတြၢၤကစၢ်ယွၤ, ဒီးအဒိၣ်ကတၢၢ်န့ၣ် လၢယွၤအဂီၢ် ပကမၤတၢ်အဂ့ၤကတၢၢ်နီၤ. ပမ့မ့ၢ်ခရံာ်ဖိသ့ၣ်တဖၣ်လၢ အသၣ်ထီၣ်အါထီၣ်လၢတၢ်သ့ၣ်တဖၣ်အံၤခဲလၢာ်ခဲဆ့န့ၣ် ကစၢ်ယွၤကသးခုဘၣ်လၢပဃိ, ဒီးဖဲန့ၣ်ဒီး ပကသ့ၣ်ညါဘၣ်လၢပှၤပၢၤတၢ်သၣ်အလီၢ်အကစၢ်လၢအမ့ၢ်ကစၢ်ယွၤန့ၣ် ကသးခု, ဒီးပကနၢ်ဟူဘၣ်တၢ်ကတိၤဖိလၢအကစံးဘၣ်ပှၤ, ကုၢ်လၢအဂ့ၤဒီးကလုၢ်တီဧၢ, လဲၤနုာ်ဆူနတၢ်သးခုအပူၤတက့ၢ်. မ်ကစၢ်ယွၤကဆိၣ်ဂ့ၤက့ၤ ပဝဲကိးဂၤဒီးယွၤအပှၤဂီၢ်မုၢ်ကိးဂၤဒဲးန့ၣ်တက့ၢ်. တၢ်ဘျုး